ဟါလၢအဂ့ၤ ဟါလၢအဂ့ၤ. Hello, hello, hello. ထါယဲစကဲဘူးဆိက့ဒီး ဝဲဒ့ copyright ဒီးသ့ၣ်ပူၤလီၤဝဲဒၣ်. ဟါလၢအဂ့ၤ ဟါလၢအဂ့ၤ, ယကလုၢ်ဒ့ဘၢၣ်ဒီး ယသးလၢယကလုၢ်တသီၣ်ဘၣ်မး, သုဒၣ်ဟူယၤ, ဟါလၢအဂ့ၤ တဲဝဲ. ဆၢကတီၢ်လၢကလုၢ်တသီၣ်ဘၣ်မး တနံၤညါတဲဒၣ် အသီဒီးဘၣ်ဒီး ကစၢ်ဒၣ်ဟူလီၤကဒါ ပကဘၣ်သီတၢ်ဟီ. ဂ့ၢ်ကပျီကၠီၤ. All you have to do is open the Priceline app and hit this Express Deals button right here. You won't see the exact hotel name, but you can filter by guest score, star rating, or even choose a ဟါလၢအဂ့ၤဒီး ဟါလၢအဂ့ၤ စကဲဘူးလီၤဘၣ်ဘဲဘၣ်ကသီ စကဲဘူးဆိက့ ကဲကဲသ့ဆိက့တ့လီၤ ဘၣ်ဆၣ်ဒၣ်က့ၤဘၣ်ဒီးဘံၣ်မးနီၤ တဲဒီတဘျီလၢၤဘၣ် အိၣ်ခိးသၢ အိၣ်ခိးသၢ ဘိ အဆံၣ် အဆံၣ် သဆ့ဒ်လဲၣ် ပပၢ်ဒါထီၣ်အိၣ်ဘ့ၣ်လံ. ကွၢ်ဒံး ယဂၤ ယတၢ်အိၣ်ဘှံးဖးဒၣ်ယၤ က့လၢာ်လံ. နတဲတခါ ကၠီယဒီဘၣ်လၢဝဲဒၣ်အီၤဒီး မုၢ်ဂၤတဂၤဝဲတဲ အဝဲဆဲးတၢ်ချၢအမူကစကဲမူ နမ့ၢ်တဲနတဲမ့ၢ်ချ့မး ယအိၣ်ခိးယကသံလီၤ တၢ်ယက့လၢာ်လံ. ဖီလီၤစးမဲာ်ဆူၣ်စဲးအိၣ်, မဲာ်ဆူၣ်အိၣ်န့ၣ် မ့ၢ်ဆၢသးလၢနံၤဒ်မဲာ်ဆူၣ်လီၤတဲာ်လံဧါဒီး ယထးခိၣ်ဖဲတိၢ်ဂီၤန့ၣ်မ့ၢ် တၢ်လၢညါန့ၣ် ဘၣ်မၤလီၤဆါမဲာ်အသး မျိုးမျိုးလီၤ. သးပ့ၤနီၣ်သး coffee ကိၢ်ဒီး, အိ တခါန့ၣ်ကကၠီဒီး, အံၤနမၤယဲသိးကွၢ်ဆါမဲာ်လီၤ မၤတဘၣ်လီၤ. Okay, okay, okay. ပှၤအိၣ်ခိးဒ်န့ၣ်လီၤ ဘှံးလၢလံ စကဲမူတဲထီၣ်ဘျီလၢ တဲဝဲပဒိးတၢ်သ့ၣ်ဝံၤလီၤ. တနံၤညါကတဲတၢ်ကယီကယီလီၤနီၤ, တနံၤညါယကတဲတၢ်ကယီကယီလီၤ ဘၣ်မနုၤအဃိသးလံ အိၣ်လၢသးတၢ်ဆါစဲးအိၣ်နီၤ. သးဒ့ဒီ, သးဒ့ဒီ, hello. တၢ်ဘၣ်သမုာ်အီၣ်ဘၣ်, နစၢ်ယၤမနုၤလဲၣ်ကၠီ, တၢ်သူတဒူၣ်န့ၣ်လဲၤဖဲလဲၣ်ဧါ. နစၢ်ယၤတၢ်သူတွံၢ်ခံဒူၣ်န့ၣ်ဧါ, တၢ်သူတွံၢ်ခံဒူၣ်န့ၣ်, သုတနၢ်ဟူယၤဧါ. သုတနၢ်ဟူယၤယၤ, အန့ၣ်ကတၢ်သူတဒူၣ်လဲၤဖဲလဲၣ်, အတၢ်သူတဒူၣ်လဲၤဖဲလဲၣ်, အတၢ်သူတဒူၣ်န့ၣ်ဧါ, တၢ်သူတဒူၣ်န့ၣ် အဝဲဒၣ်, အဝဲဘါထုကဖၣ်တၢ်လၢယဂီၢ်ဝံၤလီၤဒုးဒီး, အဝဲဟဲမၤကဒါတၢ်လၢဟ comment ခိၣ်အီၤ, ဟးကွဲးကဒါလၢ comment ခိၣ်အီၤ ပှၢ်နီၢ်ဒိၣ်တုၤလၢနီၢ်ဆံး, နီၢ်ဒိၣ်တုၤလၢပုၢ်ဆံးအီၤတဘၣ်တဲ, ဃ့ဘါထုကဖၣ်တၢ်ခဲခဲအံၤလၢ ဃုတၢ်ဒဲးဘးခဲခဲဒ်ကမၣ်ကၠီ တၢ်ယဲအံၤန့ၣ် ယအဲၣ်ဒိးဟဲတဲဘၣ်သးဘၣ်ဃးဒီးတၢ်ဂ့ၢ်တၢ်ကျိၤ ပတတဲတၢ်အုး တၢ်သူတွံၢ်ခံတဒူၣ်ဒံးဘၣ်. အဘျုးအဖှိၣ်တအိၣ်ဘၣ်. ဘၣ်တဲဒံးဘၣ်တဲမး, တၢ်အဝဲသ့ၣ်အဂ့ၢ်အကျိၤတလၢာ်ဒံးဘၣ်အဃိန့ၣ် ဘၣ်တဲလၢာ်က့ၤ, တဲမ့ၢ်တလၢာ်ဘၣ်န့ၣ် ပှၤတသ့ၣ်ညါဘၣ်. တၢ်လၢ story န့ၣ် ဘၣ်တဲမ့ၢ်ကတၢၢ်လီၤနီၤ. အဃိန့ၣ် စကဲမူတနံၤညါကတဲကယီကယီလီၤ ဘၣ်မနုၤအဃိသးလဲၣ်န့ၣ် အဝဲဒၣ်အိၣ်လၢသးတၢ်ဆါနီၤ, အိၣ်လၢသးတၢ်ဆါတဟါညါ, အဝဲဒၣ် နံၤအီၤတနံၤလၢၤဘၣ်တနံၤညါနီၤ, ယပှ့ၤဆါလၢာ်လံ. တၢ်လၢပှၤနံၤန့ၣ် တမ့ၢ်ပှ့ၤဆါဘၣ်, ပှ့ၤဆါမး, ပှ့ၤထုး, ပှ့ၤထုးနီၤ. အဃိန့ၣ် ဒီးယအဲၣ်ဒိးဒုးသ့ၣ်ညါဘၣ်ဝဲဒၣ်နၢ်ဟူက့ၤကမျၢၢ်ထံဖိကီၢ်ဖိနီၤ, လၢထံချၢကီၢ်ချၢမ့ၢ်ဂ့ၤ, လၢထံလီၢ်ကီၢ်ပူၤမ့ၢ်ဂ့ၤနီၤ, လၢအဝဲဆီၣ်ထွဲမၤစၢၤဝဲဒၣ်သုးခိၣ်ကၠါမီၤ လၢတၢ်ဆီၣ်ထွဲတဆံးတက့ၢ်နီၤ, ကိးဂၤဒဲးနီၤ, ကိးဂၤဒဲးန့ၣ်နီၤ, အဝဲဒၣ် လၢယသ့ၣ်ညါထွဲလၢ တနီၤနီၤဒုးန့ၣ် အဝဲဆၢန့ၣ် အဝဲဆၢက့ဟီဒုးန့ၣ် အဝဲဆၢဒၣ်လၢအဝဲဒၣ်မးနီၤ, အဝဲဆၢဒၣ်လၢအကစၢ်လီၤ. အဝဲမ့ၢ်ဟဲကယၤကၠါမီၤ အဝဲဒၣ်အဖိအဘၣ် အမုၢ်ဂၤအဘၣ်အဂ့ၢ်အကျိၤဘျီဒုးဒီး အဝဲဆၢန့ၢ်ဝဲဒၣ်လၢအကစၢ်လီၤနီၤ. တၢ်သးလၢယသ့ၣ်ညါထွဲလၢယကတဲဖျါထီၣ်ဟီဒုးန့ၣ်နီၤ, အဝဲဒၣ် တဂၤမးနီၤ, အဝဲဒၣ်လၢအဆၢလၢဃၣ်ဃုာ်ဒုးဒုးအိၣ် တဘၣ်ဆၣ်သနာ်က့ တအဲၣ်တဲဖျါဘၣ်အဃိသတးန့ၣ် ပတတဲဖျါဘၣ်မးနီၤ. အဃိန့ၣ်နီၤ, အဝဲဒၣ်လၢအဆၢဒၣ်တဂၤလၢပသ့ၣ်ညါဘၣ်န့ၣ် ဖါတံၢ်လါထီ လၢ KTLA တကပၤ ဒီး တဲအသီၣ်လၢနခံပှဲၤဆိက့အံၤ တဲသုဆိက့တဒံးယါအံၤ တဘၣ်ဆၣ်သနာ်က့ တတဲဘၣ်တသ့ဘၣ် ယဘၣ်တဲအဃိသတးန့ၣ် တၢ်ကစီၣ်အိၣ်ဘၣ်တဲလီၤဒီး ပမၤလၢထံကီၢ်ဒီးပှၤကလုာ်အဂီၢ်ဒီး တၢ်ဘၣ်သမုာ်အီၤလီၤဒုး ပသံန့ၢ်ဝဲလဲၣ်. နၢ်ဟူဧါန့ၣ် စ့စ့လီၤ. ဘၣ်မနုၤအဃိသတးန့ၣ် ယပာ်လီၤသးလၢယကတဲတၢ်ကယီကယီတဟါညါအဃိသတးန့ၣ် အဝဲလၢဖါတံၢ်လါထီနီၤ, ဖါတံၢ်လါထီအိၣ်ဒီးအတၢ်စံးတၢ်ကတိၤတဆံးတက့ၢ်လီၤနီၤ. အဝဲဒၣ်အိၣ်လၢ Utica New York, အိၣ်လၢ Utica New York အဝဲမၤစၢၤဝဲဒၣ်သုးခိၣ်ကၠါမီၤက့ 165,000 ပီၢ် ဒီးလၢတၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးတဲအါထီၣ်တစဲးဖိလၢအမ့ၢ်ဝဲဒၣ် ယအဲၣ်ဒိးတဲအါထီၣ် ယဲတဟါအံၤယအိၣ်ဘှံး, okay, ဒီးသုတဲဘၣ်က့ၤသုးခိၣ်အဝဲဒၣ်ဟၢဝဲတခါန့ၣ် 165,000 ပီၢ်တခါန့ၣ် ဘၣ်တၢ်ဆှၢအီၤလၢ Utica New York, ဘၣ်တၢ်တီခိၣ်ရိၣ်မဲအီၤလၢ KTLA မၤသကိးတၢ်, ဒီး KTLA မၤသကိးတၢ်လၢ အဝဲဒၣ် ဖုလါထီမ့ၢ်နီၤ. အဃိန့ၣ် လၢတၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးဒုးသ့ၣ်ညါဘၣ်သးထံဖိကီၢ်ဖိကမျၢၢ်ဒ်အံၤ လၢတၢ်ဂ့ၢ်မနုၤလဲၣ်န့ၣ်နီၤ အဝဲဒၣ်အဲၣ်ဒိးသုးသ့ၣ်ညါဒၣ်ထံဖိကီၢ်ဖိကမျၢၢ်လၢ အဝဲန့ၣ်တမ့ၢ်ဝဲဒၣ်ပှၤကညီတဂၤလၢခွဲးဆါဒၣ် KTLA, KNLA, KNDO, DKBA အဝဲဒၣ်ဝဲဘၣ်မ့ၢ်နီၤ. အဝဲဒၣ်အဃိသတးန့ၣ်နီၤ အဝဲဒၣ် အဝဲအိၣ်ဒီးအတၢ်စံးတၢ်ကတိၤတစံးတက့ၢ်လီၤ. အဝဲယကဒိကနၣ်သု လၢအတၢ်စံးတၢ်ကတိၤတခါအဖီခိၣ်ဟီဒ်န့ၣ် မ့ၢ်ဝံၤန့ၣ် ယကတဲကျၢၤကဒါသုတစဲးဖိနီၤ. အယံာ်ဒုးကယံာ်တစဲး ဘၣ်ဆၣ်သနာ်က့န့ၣ် ယကဒိကနၣ်သုလၢအဝဲအရ့ဒိၣ်မ့ၢ်နီၤ. ဒီးယအဲၣ်ဒိးလၢထံဖိကီၢ်ဖိကမျၢၢ်လၢဖီၣ်စုကဝဲၤသ့ၣ်တဖၣ်န့ၣ် ဒီးသုးမုၢ်သံၣ်ဘိအဖိအမါသ့ၣ်တဖၣ်မ့ၢ်ဂ့ၤနီၤ ကကနၣ်ဘၣ် လၢအဝဲဒၣ်ပဆၢထၢၣ်တၢ်လၢ KTLA တမ့ၢ်ထဲလၢပဆၢထၢၣ်လၢ KTLA အလီၢ်လိၤလိၤဘၣ်. အဝဲဒၣ်သုးမုၢ်သံၣ်ဘိလၢဟ့ၣ်လီၤသးလၢပှၤကလုာ်အဂီၢ်လၢ KNLA, KTLA ဖဲကလံၤအံၤ KKK KK ဖဲလဲၣ်ခံ အဝဲဒၣ်ပကဂုာ်ကျဲးစၢးဆီၣ်ထွဲမၤစၢၤအဝဲသ့ၣ်လီၤ. တမ့ၢ်လၢအဝဲသ့ၣ်မ့ၢ်ဘၣ်ဒိဘၣ်ထံး အဝဲသ့ၣ်မ့ၢ် ပသူတသ့လၢၤဘၣ်အဃိသတး ဒီးအဘၣ်ဒိဘၣ်ထံးလံဒ်အံၤဒ်နုၤန့ၣ် တနီၤနီၤဟီဒ်န့ၣ် ဆိကမိၣ်လၢ တဆီၣ်ထွဲဘၣ် ဆီၣ်ထွဲလၢအိၣ်တ့ၢ်ဒူၣ်န့ၣ် တမ့ၢ်ဘၣ်မ့ၢ်နီၤ. ပကဘၣ်ဆီၣ်ထွဲပှၤကလုာ် ကိးဒူၣ်ကိးကပၤဒဲးလီၤ. ဘၣ်ဒိဂ့ၤ မၤပသူသ့ဂ့ၤ ပသူတသ့ဘၣ်န့ၣ် ပဘၣ်မၤစၢၤကိးဂၤဒဲးလီၤ. အဃိသတးန့ၣ် ဖုတဂၤအံၤ အတၢ်ပာ်ဖျါဝဲဒၣ်အိၣ်ဒ်အံၤဒီး ယကဒိကနၣ်သုတစဲးဖိ ယ Messenger တသီၣ်ဘၣ်နကီဘၣ် ယပှ့ၤထီၣ်တၢ်ဒီးလံဝဲ မၤပှ့ၤသးဒီးလံဝဲ ဒီးအသီဒီးန့ၣ် စီၤမုၢ်စဒ့မူ ပဝဲဒၣ် ပ ကၠူလီၤဃုာ်တၢ်မၤ ဘၣ်ထွဲဒီး ပ KTLA လၢကီၢ်ချၢ ပှၤမ့ၢ်ထံၣ်ပှၤလၢပအၢပသီ ပှၤမ့ၢ်ထံၣ်ပှၤလၢပ မ့ၢ်ကရၢထီၣ်ဆှံသနာ်က့န့ၣ်န့ၣ် ယအဲၣ်ဒိးတဲဒၣ်ဒ်အံၤ, တမ့ၢ်ထဲလၢပအဲၣ်ထဲလၢပသုးခိၣ်ကၠါမီၣ်တဂၤဘၣ်. အဲၣ်ဒိးဒုးသ့ၣ်ညါက့ၤ ယပှၤကလုာ် ယပှၤကညီ ယပိာ်ဖိစိၤဖိလၢဟီၣ်ခိၣ်ဒီတဖျၢၣ်ညါ ကယဲၢ်မဲာ်ကညီသုးမုၢ်ဒိၣ် လၢအနုာ်လီၤဆူတၢ်ဒုးပူၤ လၢအလုၢ်ထီၣ်အသွံၣ်ထံသးသမူလၢအပှၤကလုာ်အဂီၢ်သ့ၣ်တဖၣ် အဂီၢ်န့ၣ်န့ၣ် မ်သုကယိာ်ဒီးသကိးသုစု ဆူပှၤလၢအလိၣ်ဘၣ်သုတၢ်မၤစၢၤသ့ၣ်တဖၣ်န့ၣ် အမ့ၢ်တၢ်ဟ့ၣ်ဂံၢ်ဘါသုလီၤ. ဒီးပဝဲဒၣ်န့ၣ် ပမ့ၢ်ဒၣ် ပှၤမၤသကိးတၢ်လၢ ကီၢ်ချၢ ဒီးကီၢ်အမဲရကၤ ယူၤတကး ဒီးပယိၤကသကိး ပသုဆူသကိးကၠါမီၣ်အအိၣ်န့ၣ် မ်သုတကဲထီၣ်တၢ်သးဟ့လၢပှၤနီတဂၤအဂီၢ်တဂ့ၤ. မ့မ့ၢ်တခီန့ၣ် ကကဲထီၣ်တၢ်ကွၢ်လိလၢပှၤကိးဂၤဒဲးအဂီၢ်, ဒီးတဘျီဃီကကဲထီၣ်တၢ်သးခုလၢကညီဒီတကလုာ်ညါအဂီၢ်, မ်သုပတအိၣ်ဒီးတၢ်ဒူၣ်အဆၢ, နၤန့ၣ် KTLA, နၤန့ၣ် KNLA, နၤန့ၣ် KNA, နၤန့ၣ် KNDO, နၤန့ၣ် KWO, နၤန့ၣ် KYO တဂ့ၤ. ပကဟံးလီၤပစု ပကမၤဟါမၢ်ကွံာ်တၢ်အဒူၣ်အဆၢ, ပကမၤဟါမၢ်ကွံာ်တၢ်အ့ၣ်လိာ်ဝၣ်လိာ်သ့ၣ်တဖၣ်, တၢ်အဒိန့ၣ် မၤဆံးလီၤအီၤ တၢ်ဆံးနမၤလီၤမၢ်ကွံာ်အီၤတက့ၢ်. အန့ၣ်မ့ၢ်ယတၢ်ဃ့ကညးဘၣ်ယပှၤကညီ ယပှၤကလုာ်လၢဟီၣ်ခိၣ်ဒီဖျၢၣ်လီၤ. န့ၣ်သုသ့ၣ်ညါဘၣ်လီၤနီၤ, မုၢ်ဂၤတဂၤအံၤန့ၣ် အဝဲဒၣ်မုၢ်ဂၤဝဲလဲၣ်နီၤ, တဲအကမၣ်ဒီးလံ sorry sorry ဒီပုၢ်ဝဲၢ်နီၤ, အဝဲဒၣ်ဖါတံၢ်တဂၤအိၣ်ဝဲဒၣ်လၢ New York Utica နီၤ, အဝဲအါတက့ၢ်အီၤန့ၣ် အဝဲဆၢထၢၣ်လၢသုးခိၣ်ကျၢၢ်နဒါလိၤလိၤ, ဘၣ်ဆၣ်သနာ်က့ဒီး အဝဲတထွဲ အဝဲတဃုထၢ, အဝဲတ ပကတဲလဲၣ်, အဝဲတမ့ၢ် အဝဲဒၣ် ဒ်သိးဒီးလၢပတမ့ၢ်ဝဲဒၣ် ပပာ်တၢ်အဒူၣ်အဆၢလၢ KNLA KTLA တဂ့ၤန့ၣ်နီၤ, အဝဲကဲဒၣ်တၢ်ပာ်သူၣ်ပာ်သး, အဃိန့ၣ် ဒိကနၣ်သုတကုာ် အတဲဒၣ်ဒီဒူၣ်ညါလၢတၢ်ဟ့ၣ်ဂံၢ်ဟ့ၣ်ဘါအဖီခိၣ်ခဲလၢာ်လီၤ. အဃိန့ၣ် ဂီၤလၢဂ့ၤ ဂီၤလၢဂ့ၤနီၤ, ဂီၤလၢဂ့ၤ ဒွံးအီၣ်ဒီးတခါနံၤဒီး အဝဲဒၣ် အဝဲဒွံးအီၣ်တခါနံၤဒီး တီၢ်တလၢဒီး တဲဒၣ်ဒီးနီၤဒီး ခိညါဒီးကဲ အဃိန့ၣ် အဲၣ်ဒိးဒုးသ့ၣ်ညါသုတခါလၢ ပကတဲလဲၣ် သုတဘၣ်လိၣ်ပာ်တၢ်အဒူၣ်အဆၢဘၣ်နီၤ, ဒီးဘၣ်ဒိဘၣ်ထံးဖဲလဲၣ်တကပၤဂ့ၤတကပၤဂ့ၤန့ၣ် ပကဂုာ်ကျဲးစၢးဆီၣ်ထွဲမၤစၢၤပှၤကလုာ်ပှၤကညီနီၤ, အဃိန့ၣ် I can breathe for you. It's okay, it's okay, sister နီၤ. ယတသံဒံးဘၣ်, တလိၣ် feel sorry ဒ်ယဘၣ်. အစ့မ့ၢ်ထီၣ်ခဲကၢၤန့ၣ် ယ phone ကထဲဖးဒီး ဟိထီၣ်လံ. ဝဲဒၣ်ပှၤန့ၣ် ပဆဲးဆါသးသ့, ပဆဲးဂ့ၤသးသ့, ပဆဲးဆူၣ်သးသ့ နသုသ့ၣ်ညါဘၣ်န့ၣ်. အဃိန့ၣ်နီၤ, okay, ပှၤဘၣ်သးကညီၤယၤ ယၤယတူၢ်တန့ၢ်ဘၣ်ယၤ, ယၤပှၤသးကညီၤယၤယတစဲးဘၣ်. ယၤဘၣ်သးကညီၤယၤယတစဲးဘၣ်. ပှၤ feel sorry for me သ့ၣ်ယတစဲးဘၣ်နီၤ. အဃိန့ၣ် လၢတၢ်ဂ့ၢ်တခါန့ၣ် အဖီခိၣ်န့ၣ်နီၤ, ယထံၣ်ဘၣ်စ့ၢ်ကီး KTLA သ့ၣ်တဖၣ်န့ၣ် အပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံနီၤ, အတၢ်တပာ်တၢ်ဆၢဘၣ်အဃိသတးန့ၣ် ယသးခုဒိၣ်မးလီၤနီၤ. ဒီးအိၣ်ဒံးလၢယထံၣ်ဘၣ်စ့ၢ်ကီးလၢအဝဲဒၣ် ခးဆနၣ်ဘူရံနာ်က့ တၢ်ဆါဟံၣ်န့ၣ်နာ်က့ ယထံၣ်ဘၣ်စ့ၢ်ကီးလၢပှၤသုးမုၢ်သံၣ်ဘိအါဒံအါဂၤ လဲၤထီၣ်ဝဲဒၣ်တၢ်ဆါဟံၣ်ဖဲန့ၣ်နီၤ. ဘၣ်မနုၤအဃိသတးလဲၣ် တၢ်န့ၣ်ဟီဒုး အဝဲကဲထီၣ်သးလၢသုးက့လွံၢ်ဟီၣ်ကဝီၤအပူၤတၢ်ဒုး လၢကဘီယူၤဟဲကွံာ်လီၤတၢ် ယကစးတဲကဒါလီၢ်ခံ, ယကတဲကဒါတၢ်တခါန့ၣ်လၢအဝဲလီၢ်ခံတစဲးဖိနီၤ. ဒီးအဆိကတၢၢ်န့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်သးပှၤကညီလၢဆီၣ်ထွဲမၤစၢၤ ဘိရွှ့အိၣ်အတၢ်ဆါဟံၣ်, ဒီးသရၣ်လၢအဝဲကမၤလိထီၣ်တၢ်ဆါဟံၣ် ဒီးထံပဲာ်လိလၢသုးခိၣ် အဝဲဒၣ် သရၣ်အူကွဲၤ, သရၣ်အူကွဲၤတီၣ်ဖျါထီၣ်န့ၣ်နီၤ, လဲၤဝဲဒၣ်ကဲထီၣ်ဝဲဒၣ်ဂ့ၤဘၣ်ဘၣ်အဃိသတးန့ၣ်နီၤ ယသ့စံးဘျုးဘၣ်ထံဖိကီၢ်ဖိကမျၢၢ်ဒိၣ်မးန့ၣ်လီၤ. လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ဒီးယအဲၣ်ဒိးစံးဘျုးဘၣ်စ့ၢ်ကီးထံဖိကီၢ်ဖိကမျၢၢ် လၢအဝဲဒၣ်ဟၢတီခိၣ်ရိၣ်မဲလၢထံလီၢ်ကီၢ်ပူၤ လၢအပှၤကလုာ်အဂ့ၤကတၢၢ် လၢတၢ်ကူၣ်ဘၣ်ကူၣ်သ့တကပၤမ့ၢ်ဂ့ၤ, လၢကမျၢၢ်တၢ်ဆီၣ်ထွဲမၤစၢၤတကပၤမ့ၢ်ဂ့ၤ, အဝဲသ့ၣ်အိၣ်လၢယိၤကီၢ် အဝဲသ့ၣ်န့ၣ် အဝဲသ့ၣ်အိၣ်လၢယိၤကီၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်လဲၤမၤလၢာ်ဂီၤဝဲဒၣ်တၢ်ဆၢကတီၢ်လၢထံလီၢ်ကီၢ်ပူၤလၢကညီကီၢ်လၢကလဲၤမၤစၢၤက့ၤအပှၤကလုာ်အဃိသတးန့ၣ် စံးဘျုးဘၣ်စ့ၢ်ကီး ကၠီ လၢအဝဲအိၣ်လၢယိၤကီၢ်တကပၤ လဲၤဆီၣ်ထွဲမၤစၢၤက့ၤအပှၤကလုာ်လၢအိၣ်လၢဘၣ်ကီဘၣ်ခဲလၢကီၢ်ပယီၤတကပၤန့ၣ် တစံးဘျုးဘၣ်ဝဲသ့ၣ်စ့ၢ်ကီးလီၤနီၤ. ဒီးလၢလီၢ်ခံကတၢၢ်တခါ ယအဲၣ်ဒိးပာ်ဖျါထီၣ်ဝဲဒၣ်လၢခဲခဲအံၤန့ၣ် ခီဖျိလၢတၢ်ဒုးတၢ်ယၤဆူၣ်ထီၣ်လၢသုးက့ဃုဟီၣ်ကဝီၤအပူၤ ဒီးတကးဒံးဘၣ်န့ၣ် တၢ်ဟုတၢ်ဆူးတၢ်ဆါမ့ၢ်ဂ့ၤ နသုသ့ၣ်ညါတၢ်လီၤ ကမျၢၢ်ခဲခဲအံၤန့ၣ် ဆံမှံဟးဖျိးအါမး အဃိန့ၣ် လၢကမျၢၢ်တၢ်ဆါ ကမျၢၢ်သ့ၣ်တဖၣ်န့ၣ် ကဲသိးဘိရွှ့အိၣ်အကမၤထီၣ်ဝဲဒၣ်တၢ်ဆါဟံၣ်တခါန့ၣ် ခီန့ၣ် ယဆိအဝဲတဝံၤဒံးဘၣ် ကလိၣ်ဘၣ်အါထီၣ်ဝဲဒၣ်တၢ်ဆီၣ်ထွဲမၤစၢၤတဆံးတက့ၢ်ဒံး လၢတၢ်တခါတၢ်ဆါဟံၣ်တခါန့ၣ် လၢသုးမုၢ်သံၣ်ဘိဒီးကမျၢၢ်ခံခီခံကပၤလၢအတၢ် အဝဲဒၣ်အဂီၢ်မ့ၢ်နီၤ ပှၤကညီလၢဘၣ်သးဆီၣ်ထွဲမၤစၢၤဝဲဒၣ်အပှၤကလုာ် တလိၣ်လၢလၢဝဲဒၣ်ဘၣ်နီၤ. အဝဲဒၣ် အဃိသတးန့ၣ်နီၤ ယအဲၣ်ဒိးစံးဘျုး ယအဲၣ်ဒိးပာ်ဖျါထီၣ်ဘၣ်သးတၢ်ဂ့ၢ်တခါန့ၣ် တမ့ၢ်လၢဟၢဝဲန့ၣ်ဒုးတလဲၤလိၤလိၤလၢ KTLA အသုးမုၢ်သံၣ်ဘိဘၣ်နီၤ လဲၤဒၣ်လၢဟၢ ပှၤကညီလၢအိၣ်လၢသုးက့ဃု အဝဲဒၣ်သုးမုၢ်သံၣ်ဘိကိးဂၤဒဲး ဒီးကမျၢၢ်လၢအိၣ်လၢသုးက့ဃုသ့ၣ်တဖၣ် လၢကမျၢၢ်လၢဆံမှံဟးဖျိးသ့ၣ်တဖၣ်အဂီၢ်လီၤနီၤ တၢ်ဆါဟံၣ်တဖျၢၣ်န့ၣ် အဃိသတးန့ၣ် ပှၤကညီလၢသူၣ်အိၣ်သးအိၣ်ဒီးအပှၤကလုာ်လၢဆံမှံဟးဖျိးမ့ၢ်ဂ့ၤ ပှၤကညီလၢသူၣ်အိၣ်သးအိၣ်ဒီးသုးမုၢ်သံၣ်ဘိလၢကဘၣ်ဒိဘၣ်ထံးသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်နီၤ သုဆဲးကျိးသရၣ်အူကွဲၤသ့ၣ် သုဟဲဆဲးကျိးယၤသ့ သုမၤမ့ၢ်တဘၣ်န့ၣ် ယမၤစၢၤ သုမ့ၢ်အိၣ်လၢထံချၢကီၢ်ချၢန့ၣ် ယမၤစၢၤသုသ့စ့ၢ်ကီးန့ၣ်လီၤနီၤ. အဃိန့ၣ် လၢအဝဲဒၣ်အသီတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်တၢ် ဖဲလၢ Sunday တနံၤန့ၣ်နီၤ ယဒိးန့ၢ်ဘၣ်စ့ၢ်ကီးတၢ် အဝဲဒၣ်တၢ်ဆီၣ်ထွဲမၤစၢၤ ဒိးန့ၢ်ဘၣ်ဒုးဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ ဘၣ်ဆၣ်သနာ်က့တနီၤနီၤန့ၣ် တအဲၣ်ဒိးလၢပာ်ဖျါအမံၤဘၣ် အဃိသတးန့ၣ် ပတပာ်ဖျါဘၣ် လၢအဲၣ်ဒိးလၢပာ်ဖျါအမံၤတဂၤန့ၣ် ခီဒုန့ၣ်နီၤ ယကပာ်ဖျါဝဲဒၣ် အဝဲန့ၣ်အမံၤအကၠီတဂၤန့ၣ် ဝဲအိၣ်ဖဲယတၢ်လီၢ်အံၤလီၤနီၤ အိၣ်ဖဲလၢယ state တဘ့ၣ်အံၤလီၤ အိၣ်ဖဲယဝ့ၢ်တဖျၢၣ်အံၤလီၤ အဝဲအိၣ်ဖဲ Hartford Connecticut အမံၤလၢ ကၠီန့ၢ်လါ မၤစၢၤဝဲဒၣ်ဟၢလၢပှၤသုးမုၢ်သံၣ်ဘိလၢအတၢ်လိၣ်ဘၣ်လီၤဝဲန့ၣ် တတဲယၤလၢ specifically ဘၣ်နီၤ တတဲယၤလၢ လဲၤဖဲအံၤ ထံပဲာ်လိဂီၢ် တၢ်ဆါဟံၣ်ဂီၢ်တတဲဘၣ် လၢလိၣ်ဘၣ် အဖီခိၣ်လီၤအဃိသတးန့ၣ်ဒီး ယဆၢန့ၢ်လၢ သုးမုၢ်သံၣ်ဘိလၢအဝဲလိၣ်ဘၣ်ဒၣ်ဟၢ တၢ်အီၣ်တၢ်အီတကပၤမ့ၢ်နီၤ. Okay စံးဘျုးဘၣ်သုကိးဂၤဒဲးလီၤနီၤ လၢသုနီၣ်ဘၣ်ဒီးသုပှၤကလုာ်ဒံးနီၤ. အဃိသတးန့ၣ် ဒီး ပကလဲၤကဒါလၢ အဝဲဒၣ်သုးက့ဃု ပှၤတဲဝဲဒၣ်လၢကရၢ အဝဲဒၣ်လၢကၠီတီနံ ကၠီတီနံတဲဝဲဒၣ်လၢပပှဲၤပှၤကလုာ်န့ၣ် ဘၣ်ဝၣ်ဖှိၣ်ရိဖှိၣ်က့ၤ ပသုးမုၢ်သံၣ်ဘိ ဘၣ်ဆၣ်သနာ်က့ဒီး လၢယဒိးန့ၢ်ဘၣ်တၢ်ကစီၣ်ဖဲမဟါကတနံၤန့ၣ်ဟီဒ်န့ၣ် ခီဖျိလၢယတဲလီၤတၢ်တချုးဘၣ်အဃိသတးန့ၣ်ဒီး ယဒိးန့ၢ်ဘၣ်တၢ်ဆၢကတီၢ်လၢ တၢ်အဝဲဒၣ်တၢ်ကစီၣ်တခါလၢ ဘိကၠီနံန့ၣ် ဝဲကိးဝဲဒၣ် phone ကိးဝဲဒၣ် phone လၢ အဝဲဒၣ် DKBA အသုးခိၣ်တဂၤအိၣ်နီၤ ယတပာ်ဖျါအမံၤဘၣ် ဘၣ်ဆၣ်သနာ်က့ဒီး အဝဲကိးဝဲဒၣ် phone ဝဲကိးဝဲဒၣ် phone လီၤဒ်န့ၣ် အဝဲတအဲၣ်ဒိးဝဲဒၣ် DKBA သုးခိၣ်တဂၤန့ၣ် မၤသကိးတၢ်လၢ KTLA ဘၣ်. တဲဒၣ်နပှၤန့ၣ် နတဘၣ်ဒိးခးသကိးတၢ်လၢ KTLA ဘၣ်, လၢဝဲနဘၣ်လိၣ်မၤသကိးတၢ်လၢ KTLA ဘၣ်. ဘၣ်ဆၣ်သနာ်က့ဒီးလၢ DKBA သုးခိၣ်တဂၤန့ၣ် နာ်က့န့ၣ် ခီဖျိလၢအဝဲကဲဒၣ်ပှၤကညီ အဃိသတး အဝဲသ့ၣ်ညါလီၤအသးဒ်သိးပှၤကညီအဃိသတးန့ၣ်ဒီး အဝဲဒၣ်အတဲဆၢ အဝဲတဲက့ၤလၢဖုကၠီ တဲဆၢက့ၤဝဲဒၣ်ဖုကၠီနံၤလၢ ပတမၤသကိးဘၣ်တသ့ဘၣ်, ပအိၣ်သုးက့တဘ့ၣ်ဃီ ပလဲၤသကိးမၤသကိး ပအိၣ်သကိး ပအိၣ်တၢ်လီၢ်တဟီၣ်ကရီၣ်ဂီၤဒ်သိးလီၤဒီး ပမၤသကိးဘၣ်န့ၣ်တသ့ဘၣ်အဃိသတးန့ၣ်ဒီး အဝဲသမၢဝဲ ဝဲသမၢဝဲဒၣ်ဒု တမ့ၢ်လၢသမၢလၢဒူဒူကိၢ်ကိၢ်ဘၣ်, အတဲဒၣ်လၢဝဲပကဲပှၤကညီဖိတဒ်သိးအဃိသတးန့ၣ် ပမၤသကိးတၢ်ကဘၣ်သ့လီၤ. ဒီး လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယအဲၣ်ဒိးတဲဒ်အံၤမ့ၢ်နီၤ. ပမ့ၢ်ဘၣ်တဲန့ၣ် ကရၢမိၢ်ပှၢ်န့ၣ် အဝဲတမ့ၢ်လၢကရၢတကရၢလၢအဝဲကပာ်ဖှိၣ်ရိဖှိၣ်က့ၤအဒံၣ်ဖိဃီ အဟံၣ်ဖိဃီဖိ အဝဲအဒူၣ်ဖိထၢဖိအသုးမုၢ်သံၣ်ဘိဘၣ်. ပအဲၣ်ဒိးတဲတခါလၢဘၣ်မနုၤအဃိသးလၢအဝဲသ့ၣ်ပာ်သူၣ်ပာ်သးဒ်န့ၣ် အဝဲသ့ၣ်န့ၣ်အိၣ်ဒီးတၢ်စုဆူၣ်ခီၣ်တကး အဝဲသ့ၣ်န့ၣ်အိၣ်ဒီးဝဲဒၣ်တၢ်ဂ့ၢ်တၢ်ကျိၤလၢအဝဲသ့ၣ်ဘှီဝဲတန့ၢ်ဘၣ်ကအိၣ်. အလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် အဝဲသ့ၣ်တစဲးဝဲဒၣ် KTLA ဘၣ်. ခီဖျိလၢ KTLA န့ၣ် ဆၢထၢၣ်တၢ်လိၤလိၤဘျၢဘျၢတီတီ ပျီပျီရှဲရှဲအဃိသတးန့ၣ် အဝဲပတဲလဲၣ် တၢ်ဘၣ်ဂုာ်တအိၣ်ဘၣ်. ဒီးတၢ်ဖံးတၢ်မၤလၢအဝဲသ့ၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ဟီဒ်န့ၣ် တၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်ခီဒ်န့ၣ် KTLA တူၢ်လိာ်တသ့ဘၣ်. ဒီးမံၤဟူသၣ်ဖျါထီၣ်သ့ၣ်တဖၣ်န့ၣ် ခီဒ်န့ၣ် လၢ KTLA ကဘၣ်တူၢ်လိာ်အဝဲသ့ၣ်လၢ အဝဲဒၣ်ပှၤကညီခိၣ်နၢ်အကျါနာ်က့ KTLA တမၤဘၣ်. ပမ့ၢ်ဘၣ်တဲန့ၣ် ပဝဲဒၣ်ပဆၢထၢၣ်လၢ KTLA န့ၣ် ပကသူၣ်ထီၣ်က့ၤပထံပကီၢ် ပကီၢ်သဘျ့ ပလိၣ်ဘၣ်က့ၤကီၢ်သူလ့ၤ, တမ့ၢ်ပကလဲၤလၢ federal federal နီတကၠိၢ်ဘၣ်နီၤ. အဃိန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ဖိကၠီနံၤသ့ၣ်ဂ့ၤ အဝဲဒၣ်တီလံသ့ၣ်ဂ့ၤန့ၣ် အဝဲတအဲၣ်ဒိးမၤသကိးလၢ KTLA လၢဝဲတတဲဘၣ်, လၢဝဲလီၤ လၢဝဲ လၢဝဲ တဘၣ်သးမၤသကိးတၢ်ဘၣ် တဘၣ်သးခးသကိးတၢ်ဘၣ်. အဝဲသ့ၣ်တဘၣ်သးခးသကိးတၢ်ဘၣ်အဖီခိၣ်န့ၣ် အဝဲသ့ၣ်ပကတဲလဲၣ် လၢအ behind မ့ၢ်နီၤ behind အလီၢ်ခံန့ၣ် ဘၣ်မနုၤအဃိသတးလၢတဘၣ်သးခးသကိးတၢ်န့ၣ် ပဝဲဒၣ်ပှၤကညီကိးဂၤဒဲးန့ၣ် သ့ၣ်ညါဒီးနၢ်ပၢၢ်လံ. ပကရၢမိၢ်ပှၢ်န့ၣ် အအိၣ်ဒၣ်ဒီးတၢ်ဘၣ်အၢဘၣ်သီ တၢ်ဘၣ်အၢဘၣ်သီလၢပူထီၣ်လီထီၣ်အဝဲသ့ၣ်အဃိန့ၣ် အဝဲသ့ၣ်မ့ၢ်ဟဲက့ၤမၤသကိးလၢပဝဲပ KTLA သၢပျၢၤန့ၣ် အဝဲပကတဲလဲၣ် မ့ၢ်မၤပှဲၤတၢ်မၤလၢအပူၤကွံာ်အဝဲသ့ၣ်မၤခီဒ်န့ၣ် အဝဲသ့ၣ်သ့ၣ်ညါဝဲဒၣ်လၢ KTLA န့ၣ် တတူၢ်လိာ်ဘၣ်. အဃိန့ၣ်ဒီး အဝဲသ့ၣ်န့ၣ် ကတူၢ်လိာ် KTLA ဒ်သိးဒီး အဝဲဒၣ်သုးမုၢ်သံၣ်ဘိတဖုလၢအိၣ်လၢကညီဒီကလုာ်စၢဖှိၣ်ကရၢဖီလာ်န့ၣ် အဝဲဒၣ်ပကတဲလၢအတူၢ်လိာ်ဝဲတသ့ဘၣ်မ့ၢ်နီၤ. အဃိန့ၣ် လၢတၢ်ဂ့ၢ်တခါန့ၣ်အဖီခိၣ်အီၤဒ်န့ၣ် ခဲခဲန့ၣ် ဘိကၠီနံၤဟီဒ်န့ၣ် တဲလၢခးသကိးလၢ KTLA တသ့ဘၣ်. မ့မ့ၢ်လၢသုးက့လွံၢ်ဟီဒ်န့ၣ် ခဲခဲအံၤသုးခိၣ်လ့သ့ သုးက့လွံၢ်ဒုးယၤခိၣ်န့ၣ် ဃ့ထီၣ်ဝဲဒၣ်တၢ်မၤစၢၤလၢ အဝဲဒၣ်ဃ့ထီၣ်ဝဲဒၣ်တၢ်မၤစၢၤလၢ အဝဲ KTLA သုးဒ့တဒ့ လၢကတၢ်အဝဲကလဲၤဝဲစ့ၢ်ကီး ဘၣ်မနုၤအဃိသတးလဲၣ် ပထံၣ်ဘၣ်လၢသုးက့လွံၢ်ဟီၣ်ကဝီၤပူၤခဲခဲန့ၣ် အဝဲဟဲတုၤလီၤဝဲဒၣ်ဟု ဘိန့ၣ် ဘိန့ၣ်ကိးနံၤဒဲး ဒီးကဘီယူၤနာ်က့ဟဲကိးနံၤဒဲးအဃိသတးန့ၣ် အပှၤနာ်က့ဘၣ်ဒိအါထီၣ်လံ. အပှၤနာ်က့ခီဖျိလၢဘၣ်ဒိအါထီၣ်အဃိသတးန့ၣ် အပှၤနာ်က့ဘၣ်ဒိအါထီၣ် အပှၤန့ၣ် ခီဖျိလၢဘၣ်ဒိအါထီၣ်အဃိသတးန့ၣ် I'm not talking bad about people. I'm talking about what happened. You don't understand? No? We need to be united. But your Johnny don't want to be united. Do you understand? Fucker. အဃိသတးန့ၣ်နီၤ မ့မ့ၢ်လၢသုးက့ဃုတကပၤခီဒ်န့ၣ် ဘိကၠီနံၤဟ့ၣ်လီၤဝဲဒၣ်တၢ်ကလုၢ်တခါလၢ KTLA လၢ တမ့ၢ်လၢတဲလၢ DKNLA ဘၣ်နီၤ ဘိကၠီနံၤတဲလၢ DKBA န့ၣ် လဲၤခးသကိးလၢ KTLA တသ့ဘၣ်, တတူၢ်လိာ်ဝဲဘၣ်, တအဲၣ်ဝဲဘၣ်. ဘၣ်ဆၣ်သနာ်က့န့ၣ် DKBA ခိၣ်နၢ်တဂၤန့ၣ် နာ်က့တဲလၢ ပပှၤကညီတဒ်သိးလီၤ ခးသကိးတသ့ဘၣ်ဒီးအလီၢ်တအိၣ်ဘၣ်. ခဲခဲန့ၣ် ပဘၣ်ဆၢဘၣ်ကတီၢ်လၢပကဘၣ်အိၣ်ဃူအိၣ်ဖိးအဃိန့ၣ် မ့မ့ၢ်က့ၤကွၢ်လၢသုးက့လွံၢ်ဟီဒ်န့ၣ် သုးခိၣ်လ့သ့ ဒုးယၤခိၣ် သုးက့လွံၢ်ဒုးယၤခိၣ် ဃ့ထီၣ်ဝဲဒၣ်တၢ်ဆီၣ်ထွဲမၤစၢၤလၢ KTLA လၢကတၢ်ကမၤစၢၤအီၤ. ဘၣ်မနုၤအဃိသတးလဲၣ်, သုးက့လွံၢ်ခဲခဲအံၤန့ၣ် ပှၤဟဲတုၤလီၤဘိကိးနံၤဒဲး ကဘီယူၤဟဲကိးနံၤဒဲးလီၤ ဟဲကွံာ်လီၤကျိဖးဒိၣ် ဟဲကွံာ်လီၤဘိကိးနံၤဒဲးအဃိသတးန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်ဒိ ပှၤသ့ၣ်ညါဝဲဒၣ်လၢ အဝဲသ့ၣ်ဝဲဝဲဒၣ်ဝ့ၢ်မတၤဖိ, ပှၤသ့ၣ်ညါလၢအဝဲသ့ၣ်ဝဲဝဲဒၣ်ဟု အဝဲဒၣ်ဟု မ့ၢ်ကၠီၤမဲာ်ဒီးဖိ, အဃိသတးန့ၣ် ကဘီယူၤဟဲဝဲဟဲန့ၣ် ဟဲတ့ၢ်လီၤန့ၣ် ပကတဲလၢပှၤသုးဖိသံအါထီၣ်မးအါထီၣ်လီၤ. ဖဲမဟါတနံၤနာ်က့ ပှၤဆၢန့ၢ်တၢ်ဂီၤတၢ်ဖှီၣ်ဘၣ် ယကွၢ်တမုာ်ဘၣ်, လီၤသးဘၣ်ဒိဒိၣ်မး, ဒီးတၢ်ဘၣ်ဒိဘၣ်ထံးနာ်က့လၢခးစနၣ်ဘူရံၤနာ်က့ပှဲၤပှဲၤ, အဃိန့ၣ် တၢ်တခါန့ၣ် ဘၣ်သးရှင်းဘၣ်သးတစဲးဖိ. ယဆိကမိၣ်န့ၣ် သုးခိၣ်လ့သ့န့ၣ် ဝဲကဲဒၣ်ဒုးယၤခိၣ်ဒီတဂၤညါ, ပမ့ၢ်ဃ့ထီၣ်တၢ်ဆီၣ်ထွဲမၤစၢၤ ပမ့ၢ်ဃ့ဝဲသးစ့ၢ်ကီးလၢပပှၤကလုာ်အိၣ်ကဒဲကဒဲလီၤန့ၣ်နီၤ ပလဲၤခီဖျိလၢအခိၣ်အနၢ်သ့လီၤ ပဘၣ်လိၣ်လဲၤခီဖျိလၢတၢ်ဖီလာ်ဘၣ်. လၢတမ့ၢ်လဲၤခီဖျိလၢအခိၣ်အနၢ်မ့ၢ်ဂ့ၤ, KTLA နာ်က့ဖဲသုးက့လွံၢ်ဟီၣ်ကဝီၤဝဲန့ၣ် အိၣ်လၢအလီၢ်ခၢၣ်သး, အိၣ်လၢအလီၢ်ခၢၣ်သး အိၣ်လၢဒီသဒၢဝဲၤလီၢ်ခိၣ်အမနုၤလဲၣ်ခဲလၢာ်ခဲဆ့လီၤ. အဃိသတးန့ၣ် သုမ့ၢ်လဲၤဃ့ သုမ့ၢ်ဃ့ထီၣ်ဒီး သုမ့ၢ်သ့ၣ်ညါလၢလီတဲစိအမနုၤလဲၣ် ဒ်ကဲန့ၣ်ဘၣ်ခီန့ၣ် သုဟဲကျိးဆဲးကျိးယၤသ့. မ့မ့ၢ်လၢသုကလဲၤကိးလၢသုးဖိတဂၤတဂၤ သုးဒ့ခိၣ်ဖိတဂၤတဂၤ သုးခိၣ်ဖိတဂၤတဂၤန့ၣ် တသ့ဘၣ်မး ခီပညီန့ၣ် တၢ်ဖံးတၢ်မၤန့ၣ် ဘၣ်ဟဲလီၤလၢအဝဲဒၣ်တၢ်ဖီခိၣ်မး, ခိၣ်နၢ်မ့ၢ်တဲသကိးတၢ်မးလီၤ အပျဲၢ်မၤသကိးတၢ်ကသ့မးနီၤ. ဘၣ်မနုၤအဃိသတးလဲၣ် ပသ့ၣ်ညါဘၣ်လၢသုးက့လွံၢ်ဟီၣ်ကဝီၤအပူၤလၢ KTLA န့ၣ် တၢ်ဘၣ်ဂုာ်ပူၤန့ၣ် တမ့ၢ်လၢတၢ်ဘၣ်ဂုာ်ဖိဒံဖိသၣ်ဘၣ်, ဘၣ်ဂုာ်လိာ်သးလၢဟံးလိာ်သးသးသမူညါအဃိသတးန့ၣ် အဲၣ်ဒိးလၢသုးခိၣ်လ့သ့မ့ၢ်လိၣ်ဘၣ်တၢ်ဆီၣ် အဝဲဒၣ်စ့ၢ်ကီး မိၢ်မိၢ်နီၢ်နီၢ် ဒ်န့ၣ်န့ၣ် နဆဲးသွဲးလိာ်သးလၢအဝဲဒၣ်လီၤဝဲလီၢ်ခိၣ်သ့သ့ဒီး နဟဲ နကိးမ့ၢ်တန့ၢ်ဘၣ်န့ၣ် နဟဲကိးယၤသ့စ့ၢ်ကီးလီၤနီၤ. ဘၣ်မနုၤအဃိသတးလဲၣ် ပပှၤကလုာ်န့ၣ် ပဘၣ်ခးသကိး လဲၤသကိး ဘါသကိး မ့မ့ၢ်လၢ You can comment, but you need to come. You have to listen to what I said. I haven't talked bad about anything yet, and then you already comment. So that is not fair, okay? If I said something wrong, of course, I haven't said anything. I just talking about in peace. အဃိသတးန့ၣ် ယအဲၣ်ဒိးလၢအဝဲဒၣ် သုးခိၣ်လ့သ့ဒီး နမ့ၢ်လိၣ်ဘၣ်တၢ်ဆီၣ်ထွဲမၤစၢၤန့ၣ် ပဝဲဒၣ်ပှၤ KTLA ဖိသ့ၣ်တဖၣ်န့ၣ် ready သးထီဘိလီၤ. အိၣ်ခိးလၢခိၣ်နၢ်သ့ၣ်တဖၣ်ခံလီၤတၢ်ကလုၢ်လီၤ. သုမ့ၢ်ကွၢ်လၢသုးခိၣ်အဲၣ်ခွံ သုးခိၣ်အဲၣ်ခွံတတဲဆၢဘၣ် ပဆဲးကျိးတန့ၢ်ဘၣ် ပကွဲးယၤက့ၤဒီး တၢ်တဒူၣ်န့ၣ် ပကပာ်တ့ၢ်ဆူလၢတၢ်လီၢ်ခံ တၢ်လၢပကဘၣ်မၤခီဒ်န့ၣ် ပကဘၣ်မၤလၢတၢ်လဲၤထီၣ်လဲၤထီ အဝဲဒၣ်ပကဘၣ်လဲၤမၤဆိလၢတၢ်လဲၤထီၣ်လဲၤထီ. အဃိန့ၣ် ပမ့ၢ်တဲလၢပဆဲးကျိး လၢယခါပကိးထံၣ်ဟု ကီၤလၤဖိလဲလိာ် ကီၤလၤဖိထါက့ၤဘၣ်, တၢ်ဆၢကတီၢ်တမ့ၢ်တၢ်ဆၢကတီၢ်ဝဲန့ၣ်လၢၤဘၣ်. တၢ်ဆၢကတီၢ်လၢကမျၢၢ်ဖိလီၤလီၤဒိလီၤဝံၤလံ, သုးမုၢ်သံၣ်ဘိအီၤဒီးသံအါထီၣ်လံ, သုးမုၢ်သံၣ်ဘိအီၤဒီးအဝဲဒၣ်ဘၣ်ဒိဘၣ်ထံးအါထီၣ်လံ. အဃိသတးန့ၣ် ပကဲလၢခိၣ်လၢနၢ်တဒူၣ်န့ၣ် ပကဘၣ်ဂုာ်ကျဲးစၢးလၢအဂ့ၤကတၢၢ်နီၤ, ပကဘၣ်ဂုာ်ကျဲးစၢးလၢအဂ့ၤကတၢၢ် ဘၣ်မၤဂ့ၤလၢအဂ့ၤကတၢၢ်. တဘၣ်မ့ၢ်လၢသုဟးကွဲန့ၢ်လၢ တၢ်ဖးလၢ်တဂ့ၤ. ဃ့ထီၣ်လၢလီၢ်ခၢၣ်သး, သုလိၣ်ဘၣ်ဒ်အံၤ, သုလိၣ်ဘၣ်ပှဲၤပှဲၤအံၤ, သုလိၣ်ဘၣ်ဒ်အံၤ, လၢအိၣ်ခိးန့ၢ်သုက့ၤယၤ, သုကထီၣ်ဘျီ သုကအိၣ်ခိးန့ၢ်သုဖဲလဲၣ်, ကွဲးဖျါထီၣ်လၢသုအၢ ခီဖျိလၢပလိၣ်ဘၣ်နသုန့ၣ် လၢတၢ်ဂ့ၢ်ဒ်အံၤဒ်အံၤအဖီခိၣ် ကွဲးတီၣ်ထီၣ် မ့တမ့ၢ်ဒီး တဲဖျါထီၣ် ပပှၤကလုာ်န့ၣ် ကဘၣ်မၤသကိးတၢ်. မ့မ့ၢ်လၢအိၣ်လၢဝဲခးသကိးဒီးသုတသ့ဘၣ်, တဲဝဲတသ့ဘၣ်. ဒ်လၢနမ့ၢ်ဆၢထၢၣ်လၢကမျၢၢ်န့ၣ် ကမျၢၢ်မ့ၢ်ဘၣ်သး ကမျၢၢ်ကဘၣ်သးမတၤဒ်လဲၣ်န့ၣ် နကဘၣ်မၤလီၤ. အဃိန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲဒၣ်သုးခိၣ်လ့သ့, သုးက့လွံၢ်, အဝဲဒၣ် ဒုးယၤခိၣ်နီၤ, နမ့ၢ်သ့ၣ်ညါလၢအဝဲဒၣ်နလိၣ်ဘၣ်တၢ်ဆီၣ်ထွဲမၤစၢၤ, နမ့ၢ်သ့ၣ်ညါလၢနလိၣ်ဘၣ်ပှၤကညီလၢခဲခးစၢၤ, ခဲခးစၢၤလၢသုကထီၣ်တၢ်ဒုးတဘျီအံၤဒီးတၢ်ဒုးကဲထီၣ်တဘျီအံၤခီဒုန့ၣ် နသုဃ့ထီၣ်လၢလီၢ်ခၢၣ်သး အဝဲ KTLA လီၢ်ခၢၣ်သးလၢသုးက့လွံၢ်ဟီၣ်ကဝီၤပူၤနီၤ. အဃိန့ၣ် ယအဲၣ်ဒိးတဲကျၢၤဘၣ်က့ၤနသုဒ်န့ၣ်, ယတအဲၣ်ဒိးလၢနသုလဲၤတဲလၢ သုးဖိတဂၤလၢန့ၣ်တဂၤယဲန့ၣ်ဘၣ်မ့ၢ်နီၤ. ဒီးလၢတၢ်တခါန့ၣ်အဖီခိၣ်ဝဲဒ်န့ၣ် ယအဲၣ်ဒိးတဲဘၣ်သးကဲကဲအံၤနီၤ. He's okay, he's okay, he feel a lot better now, but he can't eat yet, but he's a lot better. အဃိသတးန့ၣ်နီၤ ယအဲၣ်ဒိးတဲဘၣ်သးသုးခိၣ်မူဂ့ၤဒ်အံၤ, ခီဖျိလၢသုးခိၣ်မူဂ့ၤန့ၣ်နီၤ သုးဒ့သၢဒ့လဲၤခးသကိးတၢ်လီၤလၢအပူၤကွံာ်န့ၣ်, ဘၣ်ဆၣ်သနာ်က့ ခီဖျိလၢအတၢ်စံးတၢ်ကတိၤအဖီခိၣ်န့ၣ် သုးဒ့န့ၣ် ခွဲးထီၣ်ဝဲသးလၢအီၤခံဒ့လၢတမၤသကိးတၢ်လၢအီၤလၢၤဘၣ်လၢ KTLA အပူၤ. အဃိသတးန့ၣ် ပမ့ၢ်ပတၢ်လၢပကခးတၢ်န့ၣ်နီၤ ယအဲၣ်ဒိးတဲသုးခိၣ်မူဂ့ၤ ပမၤတဂၤတသ့ဘၣ်. KTLA အါဒံအါဂၤန့ၣ် ပာ်ဒိၣ်ပာ်ထီ, ယဲယၤန့ၣ် ယတကဲလၢ KTLA လၢၤဘၣ်, ယတကဲ KNLA ဘၣ်. ယအိၣ်ဒီးယတၢ်ကရၢကရိတဖုလီၤ. ယတၢ်ကရၢကရိတဖုန့ၣ် တၢ်ကရၢကရိလၢ အဝဲဒၣ် ပှၤမ့ၢ် ပှၤကညီလၢအ့ၣ်လိာ်သးတဒူၣ်န့ၣ် အဝဲဒၣ်ယကဖဲလၢတၢ်ချၢလီၤမ့ၢ်နီၤ. ပှၤကညီလၢမၤသကိးတၢ်တဒူၣ်န့ၣ် ပှၤကညီဖိလၢလီၢ်ကီၢ်ထံလီၢ်ကီၢ်ကီၢ်န့ၣ် အဝဲအိၣ်ဃူအိၣ်ဖိးမ့ၢ်ယၤ, ပှၤကညီလၢအိၣ်ဃူအိၣ်ဖိးတဒူၣ်န့ၣ်ဟီဒ်န့ၣ် ယကဲန့ၢ်အကီၢ်ခိၣ်မး. ယအဲၣ်ဒိးတဲန့ၣ် KTLA တနီၤနာ်က့န့ၣ် ပျုၢ်လၢ KTLA လံသုဘၣ်, အတဂ့ၤခဲလၢာ်ဘၣ်, အပျုၢ်လၢ KTLA. မ့မ့ၢ်လၢ KNLA တဖုန့ၣ်ဒီး ပျုၢ်လၢ KNLA, KNU လၢအပျုၢ်ဟးမၤအီၣ်ကျိၣ်မၤအီၣ်စ့တဒူၣ်န့ၣ်ဒီး ဝဲန့ၣ်ပျုၢ်လၢစံးဘှါယဲ လံသုဘၣ်. မ့မ့ၢ်လၢပှၤကညီလၢလီၢ်ကီၢ်ထံလီၢ်ကီၢ်ကီၢ်ဟီဒ်န့ၣ် အကီၢ်ခိၣ်ကဘၣ်မ့ၢ်လၢယၤလီၤမး. KTLA တနီၤနီၤန့ၣ် တဲအၢမၤသကိးသ့ဘၣ် ကရၢမိၢ်ပှၢ်န့ၣ် တဂ့ၤဘၣ်ဒ်ဒ်န့ၣ်, အတမ့ၢ်ဘၣ်, အတမ့ၢ်ဘၣ်. အိ KTLA န့ၣ် ကရၢထီၣ်ဆှ့ၣ်တၢ်ဘျုးတၢ်ဖှိၣ် တအိၣ်ဘၣ်တတၢ်ဖိကလီၤပှီၢ်, အတလီၤပှီၢ်ဘၣ်. အကအိၣ်ဖဲတစိၤသးဒံး KNU ကလီၤပှီၢ်, တလီၤပှီၢ်ဘၣ်. ဘၣ်ဆၣ်သနာ်က့န့ၣ် ပကဘၣ်မၤသကိးတၢ်, ပနာ်အီၤလိာ်သးမ့ၢ်တသ့ဘၣ်နာ်က့န့ၣ် ပကဘၣ်မၤသကိးတၢ်. ပှၤကညီလၢအမၤသကိးတၢ်မ့ၢ်တသ့ဘၣ်န့ၣ် တမ့ၢ်ပှၤကညီလၢလၢလီၢ်ကီၢ်ထံလီၢ်ကီၢ်ကီၢ်ဘၣ်အဃိသတးန့ၣ် ပဘၣ်လၢပကီၢ်သူလ့ၤစရီပူၤတသ့ဘၣ်. ပတပာ်လၢပကီၢ်သူလ့ၤစရီပူၤဘၣ်. ရှင်းန့ၣ် ကဲသိးသုးခိၣ်မူဂ့ၤတဲဝဲဒၣ်အိၣ်တဘျီန့ၣ်, ဖဲလၢပှၤခးဝဲဒၣ် ကါနွံခိၣ် ပှၤဒွဲၣ်အူကါနွံခိၣ် အဝဲသ့ၣ်န့ၢ်ကျိဒီဒူၣ်ဒီထၢန့ၣ်တဧါ. အန့ၣ်မတၤတဂၤလၢအီၣ်ဟိထီၣ်န့ၢ်အဝဲသ့ၣ်ကျဲလဲၣ်. KTLA လီၤ. သုးခိၣ်အဲၣ်ခွံအပှၤလီၤ. သုးခိၣ်အဲၣ်ခွံအကစၢ်မၤပာ်ဒံး. ဘၣ်ဆၣ်သနာ်က့န့ၣ် တတဲဝဲဒၣ်လၢလၢခိၣ်လၢအပၢ်ဘၣ်. မူဂ့ၤတတဲဘၣ်, မူဂ့ၤတဲမတၤဒုမတၤဒုနာ်က့ ဝံၤန့ၣ် ဖဲလၢပှၤလဲၤခးတၢ်န့ၣ်နာ်က့န့ၣ် အဝဲဒၣ် အဝဲလဲၤခးနာ်က့န့ၣ် အဝဲဒၣ်ပကတဲလဲၣ် ပာ်လၢသုးဒ့သၢဒ့, မူဂ့ၤတဲလၢပၢ်တဂၤလီၤ. အဃိသတးန့ၣ် ခဲခဲအံၤသုးဒ့ပာ်လၢအဝဲသ့ၣ်သၢဒ့န့ၣ် ဟဲထွဲခွဲးထီၣ်အသးခံဒ့လံ. အိၣ်တ့ၢ်က့ၤလၢအဝဲသ့ၣ်အိၣ်တဒ့လၢသုးခိၣ်ကျ့ကျ့အိၣ်တဒ့န့ၣ် ကအိၣ်အဂၤ 10 ဂၤန့ၣ်လီၤ. အဃိန့ၣ် ပဘၣ်သ့ၣ်ညါလီၤ ပကဲခိၣ်ကဲနၢ်န့ၣ် ပဘၣ်သ့ၣ်ညါလီၤပသးတခါ, မူဂ့ၤဂ့ၤ သုးခိၣ်အဲၣ်ခွံဂ့ၤ, အဝဲဒၣ်သုးက့လွံၢ်ခိၣ်နၢ်မ့ၢ်ဂ့ၤ, ပဘၣ်သ့ၣ်ညါလီၤပသးတခါ. ပှၤသံတၢ်န့ၣ် ပှၤသံလၢပသုးမုၢ်သံၣ်ဘိ ပှၤဘၣ်ကီဘၣ်ခဲတၢ် ပှၤဘၣ်ကီဘၣ်ခဲလၢ ပပှၤကလုာ်ပပှၤကညီကညီဖိ ထံဖိကီၢ်ဖိဘၣ်ကီဘၣ်ခဲ. လၢယၤယၤယၤ KTLA လီၤ. ယၤယၤယၤ ကရၢမိၢ်ပှၢ်လီၤ. မ့မ့ၢ်ကဲန့ၣ်ခီန့ၣ် ဒုးတၢ်တဂ့ၤ. က့ၤဒိးပၢလီၤက့ၤသးလၢကီၢ်ဟၢပယီၤန့ၣ်, ပယီၤမ့ၢ်မ့ၢ်အီၣ်ပှၤအံၤန့ၣ် အီၣ်က့ၤကဲပှၤအကုၢ်န့ၣ် သုတဘၣ်လိၣ်ပဒိးတၢ်တဂ့ၤ. သုကဘၣ်မၤသကိး. ဘိကၠီနံၤတသ့ၣ်ညါကီၢ်သူလ့ၤဘၣ်အဃိသတးန့ၣ် အဝဲတအဲၣ်ဒိးလၢ KTLA လၢ DKBA ခးသကိးတၢ်ဘၣ်. မ့ၢ်ဧါ, ပတပာ်ဘိကၠီနံၤလၢ ပပှၤကညီခိၣ်နၢ်အကျါဘၣ်. အဝဲ out of the အဝဲဒၣ် ပလံၤပူၤလံ. မ့ၢ်ဧါ, ပှၤကညီလၢသ့ၣ်ညါဒံးကီၢ်သူလ့ၤဒ်န့ၣ် ကဘၣ်မၤသကိးတၢ်လီၤ. ယတဲလိာ်သးလၢယအဲၣ်ကီၢ်သူလ့ၤ, ယကသူၣ်ထီၣ်ယကီၢ်သူလ့ၤ, ယမၤသကိးတၢ်လၢယပှၤကညီဖိကဒဲကဒဲတသ့ဘၣ်. တဲလၢထးခိၣ်တဂ့ၤ. သုကဘၣ်မၤလၢသုကစၢ်. နသုနာ်က့လိၣ်လီၤ. KTLA နာ်က့လိၣ်လီၤတနီၤနီၤန့ၣ်, KNLA နာ်က့လိၣ်လီၤတနီၤနီၤန့ၣ်, ရိးထီၣ်တၢ်ဂ့ၢ်တၢ်ကျိၤညါန့ၣ် လၢဖုဘိမၠးန့ၣ်, တၢ်တမ့ၢ်ဖုဘိမၠးကၠိလၢၤဘၣ်, ဖုဘိမၠးက့ၤလၢမူခိၣ်ဘီမုၢ်, အက့ၤကတၢထီၣ်ကဒါန့ၢ်ပှဲၤနံၣ်လဲၣ်မး နတသ့ၣ်ညါဘၣ်. အဃိန့ၣ် ယအဲၣ်ဒိးလၢ ကမျၢၢ်ထံဖိကီၢ်ဖိ, သုကဘၣ်ပာ်ဖျါထီၣ်သုတၢ်ဟ့ၣ်, သုကဘၣ်ပာ်ဖျါထီၣ်နသုတၢ်ထံၣ်. ခိၣ်နၢ်သ့ၣ်တဖၣ်အံၤန့ၣ် မ့ၢ်တလူၤပိာ်ထွဲနသုတၢ်ထံၣ်ဘၣ်, ခိၣ်နၢ်သ့ၣ်တဖၣ်အံၤမၤသကိးတၢ်မ့ၢ်တသ့ဘၣ်န့ၣ် ခွဲးတၢ်ခိၣ်တၢ်သွၣ်န့ၣ်ဟ့ၣ်ဂ့ၤ မၢခးသံသုန့ၣ်, နဝါ, ဝံၤလီၤ. မၢခးသံဝဲသုန့ၣ်, ဘၣ်ဒီး တမ့ၢ်လၢအဝဲသ့ၣ်ကဒုးန့ၢ်သုထံသုကီၢ်က့ဘၣ်, သုအိၣ်မူမၤမနုၤလဲၣ်. ဝံၤန့ၣ် မ့တမ့ၢ်အီၤန့ၣ် ဟးဝဲလၢထံဂၤကီၢ်ဂၤန့ၣ်, တလိၣ်ဘၣ်ကီၢ်သူလ့ၤလၢၤဘၣ် ပှၤတဒူၣ်န့ၣ်, တလိၣ်ဘၣ်ထံကီၢ်လၢၤဘၣ်. ပှၤကညီလၢလိၣ်ဘၣ်ထံကီၢ်န့ၣ် ကဘၣ်မၤသကိးတၢ်ကဘၣ်သ့, မၤသကိးတသ့ဘၣ်တဒူၣ်န့ၣ် တလိၣ်ဘၣ်ထံ တလိၣ်ဘၣ်ကီၢ်ဘၣ်. အဃိန့ၣ် တိၢ်နီၣ်ဂၤ, မ့မ့ၢ်လၢ ဖဲလဲၣ်ဖုကၠီနံၤအီၤန့ၣ် ပသ့ၣ်ညါလံ, တသ့ၣ်ညါကီၢ်သူလ့ၤဘၣ်အဃိသတးန့ၣ် တုၤလၢမုၢ်တနံၤမ့ၢ်အီၤလဲၤလီၤပှီၢ်န့ၣ်, အီၤန့ၣ် ပတပာ်လၢစရီပူၤဘၣ်, ပတယွဲအီၤလၢမတၤဒုခိၣ်နီတမံၤမံၤက့ဘၣ်. ဖဲဖဲန့ၣ်ခါနာ်က့အသံလံဧါ ပတသ့ၣ်ညါအီၤမ့ၢ်နီၤ, အယဝဲကသါအံၤဖျၢၣ်ဖျၢၣ်နသ့ၣ်ညါ အဃိန့ၣ် KTLA တနီၤနီၤနာ်က့ ယကွၢ်တနီၤနီၤန့ၣ် အာဏာရှင် အာဏာယူ ယလီၤ. ပကဆ့ၣ်နီၤတဲပှၤညီလၢ ပှၤတဒူၣ်န့ၣ်တဂ့ၤဘၣ်, ပှၤတဒူၣ်အံၤကဲအံၤကဲန့ၣ်, လၢပကစၢ်ခီဒ်န့ၣ် ပဆိကမိၣ် KTLA ပှၤကီၢ်သူလ့ၤမးကီၢ်သူလ့ၤ ကီၢ်သူလ့ၤမးကီၢ်သူလ့ၤ, ပမ့ၢ်ပာ်သးလၢယၤကီၢ်သူလ့ၤမးကီၢ်သူလ့ၤ ပကဘၣ်အိၣ်မူလီၤဂာ်ကီၢ်သူလ့ၤ ပကဘၣ်အိၣ်မူလီၤဂာ်ဒီးပှၤကညီလၢလီၢ်ကီၢ်ထံလီၢ်ကီၢ်ကီၢ်, ပကဘၣ်အိၣ်မူလီၤဂာ်ဒီးအဟၢပှၤကညီလၢ မၤတၢ်လၢထံကီၢ်ဒီးပှၤကလုာ်အဂီၢ်, တမ့ၢ်တဲလၢထးခိၣ်ဘၣ်. ရှင်းမယၤန့ၣ် KNLA ဖိနာ်က့ ကဲသိး KTLA ဖိသၣ်အိၣ်ဒီဒူၣ်, ဘၣ်မနုၤအဃိသးလဲၣ်, အခိၣ်အနၢ် ခီဖျိလၢခိၣ်နၢ်ကဲကဲန့ၣ်အဃိန့ၣ် KTLA ခိၣ်နၢ်နာ်က့လိၣ်အိၣ် အဃိန့ၣ် ဒ်သိးဒီးလီၤ ပပှၤကလုာ်တလီၤတသံအါထီၣ်လၢၤဘၣ်မး, တမ့ၢ်လၢသုဒ်သုဖိဘၣ်ခီ ပတသ့ၣ်ညါဘၣ်, တသံအါထီၣ်လၢၤဘၣ်န့ၣ်, ပကဂုာ်ကျဲးစၢးမၤသကိးတၢ်တဲသကိးတၢ်, မ့ၢ်လၢအပူၤကွံာ်န့ၣ်သုးက့လွံၢ်လၢ အဝဲဒၣ် KTLA န့ၣ် တဘၣ်ဂီၢ်ဘၣ်, တၢ်လၢပူၤကွံာ်န့ၣ် ပကပာ်တ့ၢ်ဆိ လီၤလီၤဆဲးခဲအံၤန့ၣ် ပကပာ်တ့ၢ်ဆိပဒိၣ်အဲၣ်နၤတၢ်စံးတၢ်ကတိၤ, ပကပာ်တ့ၢ်ဆိဖိလ့အတၢ်ဟူးတၢ်ဂဲၤ, ပကပာ်တ့ၢ်ဆိဝဲဒၣ် မူဂ့ၤအတၢ်စံးတၢ်ကတိၤ, ပကပာ်တ့ၢ်ဆိအဝဲဒၣ်သုးခိၣ်အဲၣ်ခွံအတၢ်တဲ, ပကပာ်တ့ၢ်ဆိဝဲဒၣ် KTLA KTLA KNLA KNLA, ပကဒုးဆိတၢ် တုၤလၢပဒုးတၢ်မ့ၢ်ဝံၤဘျီဒ်န့ၣ်, ကွၢ် ထံဖိကီၢ်ဖိန့ၣ် လီၤကီအထံအကီၢ်ဧါ, လီၤကီက့ၤအိၣ်လၢပယီၤတၢ်ပၢဖးလၢ်န့ၣ် ပကမၢထံဖိကီၢ်ဖိက့ၤယွ့ကဒါ, ဘျီဒ်န့ၣ် ဖဲန့ၣ်အဆၢကတီၢ်န့ၣ် ပဝဲဒၣ်ပကဲခိၣ်နၢ် ပဝဲဒၣ် ယတဲလၢယကဲခိၣ်နၢ်တမ့ၢ်ဘၣ်မ့ၢ်နီၤ, ယတဲ ဥပမာ ဝဲဒၣ်ပကဲခိၣ်နၢ်န့ၣ် ပကဘၣ် ကဲသိးဒီးထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်ဒၣ်ပတၢ်လဲၤကျဲတခါန့ၣ် ရှင်းပြလီၤ mission federal န့ၣ် အကလဲၤဒ်ဒ် independent န့ၣ် ပကမၤဒ်ဒ် အဝဲဒၣ်အခီပညီဒ်ဒ်, ထံဖိကီၢ်ဖိသ့ၣ်တဖၣ်န့ၣ် ကဃုထၢက့ၤဝဲ, တမ့ၢ်ထဲလၢနသုဘၣ်သးဒီး ထံဖိကီၢ်ဖိဘၣ်လူၤပိာ်ထွဲသုတမ့ၢ်ဘၣ်. တၢ်န့ၣ် အာဏာရှင်လီၤ. တဘျီတခီၣ်န့ၣ် သုတဲလၢသုဒုးလီၤပှီၢ် မင်းအောင်လှိုင် အာဏာရှင် အာဏာသမား အာဏာယူ နသုကစၢ်ယူဒိၣ်ဒံးန့ၣ် သုတသ့ၣ်ညါလီၤသုကစၢ်သးဘၣ်. ဒီဒူၣ်ညါ နသုပှၤကညီအံၤ တဘျီတခီၣ်သုတၢ်အိၣ်မူန့ၣ်ဟးဂီၤလၢာ်လံ, လၢသုလီၤကီတၢ်လီတၢ်လၤ နဝဲ ယထံၣ်ဘၣ်လၢမူဂ့ၤန့ၣ် အလီၤကီတၢ်လီတၢ်လၤ တၢ်လၢမူဂ့ၤန့ၣ်, ဘၣ်မနုၤလၢမူဂ့ၤန့ၣ် မံတချုးအီၣ်တချုးဘၣ်လဲၣ် တၢ်ဒုးတဘျီလၢသုးက့လွံၢ်ဟီၣ်ကဝီၤပူၤ ယသ့ၣ်ညါမူဂ့ၤန့ၣ် ဖး busy ညါ, ဖးတချုး အဝဲဒၣ်အတၢ်မၤဖးအါညါမး ဘၣ်မနုၤအဃိသးလဲၣ် ယအဲၣ်ဒိးတဲဘၣ်သးတၢ်အဒိတခါ ယအဲၣ်ဒိးတဲဘၣ်သးတၢ်အဒိတခါ, ဘၣ်မနုၤအဃိ ယလဲၤခီဖျိဘၣ်အဃိသးန့ၣ်, ယကတဲသု, ပတဲဒိတၢ်မၤတခါန့ၣ် ပှၤ, ပတဲဒိတၢ်မၤတခါန့ၣ် ကိးမုၢ်နံၤ ပပာ်ဆိလၢကိးမုၢ်နံၤ, ကိးမုၢ်နံၤဖျၢၣ်န့ၣ် ပှၤကညီအိၣ်အဂၤ 50 ဂၤ 60, supervisor ကဘၣ်အိၣ်ခံဂၤ manager ကဘၣ်အိၣ်တဂၤ, နသု manager ဟဲဟံးဝဲ supervisor တဂၤလၢအကစၢ်တဂၤလီၤန့ၣ် တၢ်မၤန့ၣ် ပတဲဒိဘၣ်ဆၢဘၣ်ကတီၢ် ပတဲဒိ 8 နၣ်ရံၣ်ကဘၣ်ဝံၤ, 8 နၣ်ရံၣ်တဝံၤဘၣ်. ဘၣ်မနုၤအဃိသးလဲၣ်, department တဖျၢၣ်ဘၣ်တဖျၢၣ်န့ၣ် အဝဲဒၣ် supervisor လီၤဟိအဃိန့ၣ်, တၢ်မၤန့ၣ် နမၤမ့ၢ်န့ၢ်ထဲလၢ one department န့ၣ် မၤ one department နဘၣ်လီၤမၤ two three department ဘၣ်, နမၤ two three department န့ၣ် န fail လံ. ကဲသိးမူဂ့ၤမၤဝဲဒၣ်ခဲခဲအံၤန့ၣ် ဘၣ်သး အဝဲဘၣ်သးရၢသိးကျိၤ, အဝဲဘၣ်သးကဲဘၣ်သးကသံၣ်သရၣ်ယဲ ရၢသိးကျိၤယဲ, အသုးမုၢ်သံၣ်ဘိန့ၣ် အကစၢ်လီၤလီၤဘှံး, အသုးမုၢ်သံၣ်ဘိန့ၣ် တလိၣ်ဘၣ်ဟၢတၢ်ဟ့ၣ်ဂံၢ်ဟ့ၣ်ဘါလၢတၢ်မဲာ်ညါလၢလၢပှဲၤပှဲၤဘၣ်, အသုးမုၢ်သံၣ်ဘိတလိၣ်ဘၣ် တန့ၢ်ဘၣ်စ့ၢ်ကီး တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်လီၢ်ခံပှဲၤပှဲၤဘၣ်. တၢ်လၢပှၤကညီန့ၣ် နကဘၣ်ဟ့ၣ်လီၤအီၤလၢမူဒါ နကဘၣ်ဟ့ၣ်လီၤအီၤလၢမူဒါ, တၢ်လီၢ်တခါန့ၣ် မ့ၢ်လိၣ်ဘၣ်ခိၣ်နၢ်ခံဂၤပာ်လီၤခံဂၤ, ကဲကဲသိးလၢတၢ်ဖံးတၢ်မၤတခါန့ၣ် ကကဲထီၣ်ဝဲဒၣ်ဂ့ၤဂ့ၤဝါဝါမိၢ်မိၢ်နီၢ်နီၢ်. အဃိန့ၣ် ယအဲၣ်ဒိးလၢလၢ သုးခိၣ်မူဂ့ၤ မ့ၢ်လိၣ်ဘၣ်တၢ်ဆီၣ်ထွဲမၤစၢၤ, မ့ၢ်လိၣ်ဘၣ်ဘၣ်ဖုး ခိၣ်နၢ်လၢကမၤစၢၤအီၤန့ၣ် ကဘၣ်တဲဖျါထီၣ်ဝဲဒၣ်. မၤတဂၤမ့ၢ်တန့ၢ်ဘၣ်န့ၣ် တဘၣ်လိၣ်မၤဘၣ်. မၤသံသုးမုၢ်သံၣ်ဘိလီၤ. သုတၢ်န့ၣ် သုတၢ်အကလဲၤသးဒ်သိးဒီးလၢသုးခိၣ်အဲၣ်စ့ဝါလၢညါခါ လဲၤထီၣ်ရွှေကုက္ကိုမ့ၢ်ဂ့ၤ လဲၤထီၣ်ဒုး အဲၣ်စ့ဝါဟးဒုးတၢ်ပှဲၤတီၤလဲၣ်န့ၣ် အပျဲၢ်သံဒီဒူၣ်ဒီထၢကိးမးမးလီၤ. ကဲကဲအဲၣ်စ့ဝါအပျဲၢ်သံလၢာ်လံဧါ နသ့ၣ်ညါ. နကွၢ်ဟးပိာ်က့ၤ ဗိုလ်အေဝါခံ ဗိုလ်ဒါဘီခံလၢထံၣ် ဗိုလ်အေဝါခံလၢထံၣ်ကစၢ်တဂၤလီၤဒ်ဧါ. ဖးသီခါလဲၣ်နီၤ အဲၣ်အီၤဒုးတသံဒံးဘၣ် ဘၣ်မနုၤအဃိသးလဲၣ် ဖဲလၢပှၤဒုးတၢ်ခါလဲၤထီၣ်တၢ်မၤလိလၢလီၢ်ခၢၣ်သးအဃိန့ၣ် အဃိန့ၣ် ပကဲခိၣ်ကဲနၢ်နာ်က့ ဘၣ်သ့ၣ်ညါလီၤပ level, ပ level မ့ၢ်အိၣ်ထဲလၢပပၢပှၤညီန့ၢ်ဖဲ 30 န့ၣ် ပၢ 30, ပ level မ့ၢ်အိၣ်ထဲလၢ 50 န့ၣ် 50, တဘၣ်မ့ၢ်လၢ double level တဂ့ၤ. တၢ်ဖံးတၢ်မၤကဲထီၣ်တဂ့ၤတဝါဘၣ်. တၢ်ဖံးတၢ်မၤကဲထီၣ်ဝဲဒၣ် အတမူနီၣ်ဘၣ်. အဃိန့ၣ် ပလိၣ်ဘၣ်ပှၤကညီသ့ၣ်တဖၣ်န့ၣ် မၤသကိးတၢ် လၢတၢ်ဂ့ၢ်တခါန့ၣ် အဖီခိၣ်နာ်က့န့ၣ် ယမၢယတဲဘၣ်သုးဒ့ခိၣ်ဖိတဂၤဝံၤလံ, လၢတဲဘၣ်သုးခိၣ်လ့သ့ လၢတီၣ်ထီၣ်တၢ်ဂ့ၢ်တၢ်ကျိၤလၢလီၢ်ခၢၣ်သး ဒီးမ့တမ့ၢ်န့ၣ် ဟဲစ့ၢ်ကီးယၤ တီၣ်ထီၣ်မ့ၢ်တဘၣ် ဘၣ်မနုၤအဃိသးလဲၣ်, အဝဲဒၣ် KTLA လၢ KNLA လၢသုးက့လွံၢ်ဟီၣ်ကဝီၤပူၤန့ၣ် No communication. တၢ်တဲသကိးတၢ်တအိၣ်ဘၣ်. အဃိန့ၣ် တၢ်တဲသကိးတၢ်မ့ၢ်တအိၣ်ဘၣ်နာ်က့ တအိၣ်ဘၣ်န့ၣ် လၢတၢ်ဘၢၣ်စၢၤန့ၣ် ဝဲဒၣ် ပကမၤလီၤဝဲဒၣ်ကလဲၤခၢၣ်စးတကဂၤ. အဃိန့ၣ် ပကမၤလၢအဂ့ၤကတၢၢ်, တဘၣ်မ့ၢ်တၢ်ထီဒုၣ်ထီဒါလိာ်သးဘၣ်. ဒီးသုးခိၣ်မူဂ့ၤနာ်က့န့ၣ် အတဘၣ်မ့ၢ်ပာ်ထီၣ်ထီအသးဘၣ်. နကဘၣ်မ့ၢ်ပှၤကညီတဂၤ နမ့ၢ်အဲၣ်နပှၤကလုာ် နမ့ၢ်အဲၣ်နပှၤကညီန့ၣ် တၢ်သူၣ်ဒိၣ်သးဟ့ တၢ်ပာ်ထီၣ်ထီသးလၢ ဖုဘိမၠါအခံ လူဖုအဝဲဒၣ် သုးခိၣ်နဒါသ့ၣ်အတၢ်ကမၣ်မ့ၢ်မတၤဒ်လဲၣ် တၢ်တဒူၣ်န့ၣ် ပတဘၣ်လိၣ်ရိၤလၢၤဘၣ်. တမ့ၢ်အဆၢကတီၢ်လၢၤဘၣ်. ဘှီကဒါတဘၣ်ဘၣ်. အိၣ်တၢ်တဒူၣ်န့ၣ် ကမၤတံာ်တာ်တၢ် ကမၤသဘံၣ်သဘုၣ်တၢ်လၢ အဝဲဒၣ်ပပှၤကလုာ်ပပှၤကညီတၢ်ဃူတၢ်ဖိးအကျါလီၤ. ပှၤကညီလၢတသ့ၣ်ညါကီၢ်သူလ့ၤဘၣ် ဒ်သိး တီနံၤသ့ၣ် အဝဲဒၣ် ကၠီၤအဲၣ်နၤသ့ၣ် ကၠီၤကၠီၤနံၤသ့ၣ်တဒူၣ်န့ၣ်ဟီဒ်န့ၣ် အဝဲပတုၤလၢထံလီၢ်ကီၢ်ပူၤတၢ်မ့ၢ်မုာ်ထီၣ်ခဲကနံၣ်န့ၣ် ပှၤတဒူၣ်န့ၣ် ပတထၢလၢၤဘၣ်နာ်က့ မတၤမးတခ့ အဝဲသ့ၣ်မၤဝဲတဘၣ်ဘၣ်. အခဲခးသံဝဲဖူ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  ပတပယွ့အီၤဘၣ် ခးသံအီၤဖူဖူ မၤဝဲဒၣ်တဘူၣ်ဘၣ်. အဃိန့ၣ် ယအဲၣ်ဒိးတဲဘၣ်သး သုကဘၣ်မၤသကိးတၢ် သုကဘၣ်တဲလိာ်သးတၢ် ဒ်သိး KTLA တဲဘၣ်မး ပတဲဒိသုးခိၣ်လ့ၤသ့တီၣ်ထီၣ် သုးခိၣ်လ့ၤသ့တီၣ်ထီၣ်လံာ်လဲၢ် မတၤဒုတၢ်ဂ့ၢ်တၢ်ကျိၤဝံၤလၢာ်လံမ့ၢ်ဧါ. အဝဲဒၣ်သုးခိၣ်ကျၢၢ်နဒါကတဲဝဲ ပမၤသကိးသ့ဘၣ် သုဒူၣ်န့ၣ် NCA သုဒူၣ်န့ၣ်မတၤဒု မ့ၢ်ဝဲသုးခိၣ်ကျၢၢ်နဒါတဲဝဲကဲန့ၣ်မး လၢမၤသကိးတၢ်တသ့ဘၣ်. ပှၤကညီလၢမၤသကိးလၢပှၤကညီတသ့ဘၣ် အဝဲပတမၤဃုာ်ဘၣ်. တၢ်မတၤမ့မ့ၢ်လၢပှၤမ့ၢ်လဲၤခးသကိးတၢ်လၢသု သုတၢ်စံးတၢ်ကတိၤန့ၣ် သုကဘၣ်ဘှီ သုကဘၣ်ပာ်သးမ့ၢ်လိၤ တမ့ၢ်ဒ်သိးလၢညါအပူၤကွံာ်တဝီန့ၣ်ဘၣ်. ခဲခဲမးသုလိၣ်ဘၣ်က့ၤစ့ၢ်ကီး အခီၣ်ထံးဝဲလဲၤမၤသကိးလၢသုမ့ၢ်မိၢ်နီၢ်နီၢ် ပှၤသးကစဲကဆှီလီၤ. သုသးတကဆှီလၢအဖီခိၣ်ဘၣ်. တၢ်ကဲန့ၣ် တဘၣ်အိၣ်ဘၣ်လၢ ပပှၤကညီကဒဲကဒဲန့ၣ် ခဲခဲန့ၣ် ဘၣ်မၤသကိးတၢ်အဆၢကတီၢ်. တၢ်မတၤဝဲပှၤဒုး ပမၤသကိးတၢ်မ့ၢ်ဝံၤလီၤ ပကလဲၤလၢ ပကစၢ်နီၢ်ကစၢ်တၢ်ပၢလီၤသးလီၤ. ပတလဲၤမၤနသု federal ဘၣ်. နသုကွၢ်ပၠးစၢၤဝဲလၢညါခါ NLD အဝဲဒၣ်ပၢတၢ်အစိၤန့ၣ် ကဲပဒိၣ်အဆၢကတီၢ်ပၢကီၢ်ပယီၤန့ၣ် အီစၣ်ဆူၣ်ကၠံန့ၣ်ကဲမနုၤလီၤ. အီစၣ်ဆူၣ်ကၠံန့ၣ် ကဲပယီၤကီၢ်ခိၣ်တန့ၢ်ဘၣ်မ့ၢ်ဧါ. ကဲပယီၤကီၢ်ခိၣ်တန့ၢ်ဘၣ် ခီဖျိလၢအန့ၢ်အဖိအဝၤလၢကလုာ်ဂၤ လၢအဝဲဒၣ် England အဃိသတးန့ၣ် အဝဲကဲထီၣ်က့ၤဝဲဒၣ်လၢ Prime Minister မ့ၢ်ဧါ. ယကတဲပၠးသု federal တၢ်ဂ့ၢ်တစဲးဖိ အီစၣ်ဆူၣ်ကၠံကဲထီၣ် Prime Minister ဝံၤန့ၣ် ပှၤကညီလၢအဝဲလဲၤဟၢကလဲၣ် ပယီၤသုးမီၤစိရိၤလၢ ကၠီၤမဲလိကိးလၢ Standard Army ဧါ. အလဲၤကွံာ်လီၤဝဲဒၣ် အဝဲဒၣ်ယလဲၤကျိချံကျိဝၣ်လၢ ရခၢၣ်န့ၣ်မး, ရခၢၣ်ဖိသံန့ၣ်မး, အီစၣ်ဆူၣ်ကၠံမ့ၢ်တဟ့ၣ်လီၤတၢ်ကလုၢ်လၢလဲၤတုၤဘၣ်, အဝဲသ့ၣ်ကလဲၤတုၤကသ့ဧါ, တသ့ဘၣ်မ့ၢ်ဧါ. တၢ်ခဲလၢာ်န့ၣ် အီစၣ်ဆူၣ်ကၠံလီၤ. ဝံၤဘျီဒုန့ၣ် လၢခံဒီးမး Standard Army တဒူၣ်န့ၣ် အဝဲလဲၤမၤသံ Rohingya တဒူၣ်န့ၣ်မး, လဲၤမၤသံလၢတမ့ၢ်လၢတယါဝံၤဘၣ်နထံၣ်ဧါ. ကီၤလၤကီၢ်အိၣ်တဖု တီၣ်ထီၣ်ဝဲသ့ၣ်လၢ international court န့ၣ်, တီၣ်ထီၣ်ဝဲသ့ၣ်လၢ international court လၢကီၢ်ပယီၤန့ၣ် ပၢဆူၣ်ပၢစိးတၢ်မၤသံမၤဝီတၢ် genocide ဧါ. ဖဲဖဲန့ၣ်အဆၢကတီၢ်န့ၣ် မ့ၢ်အီၤန့ၣ်န့ၣ် ဘၣ်လဲၤထီၣ်ဒၣ် အဝဲဒၣ်လဲၣ် ICC, ICJ လၢ Netherlands န့ၣ် မ့ၢ်ယၤ ပှၤတရားစွဲဝဲဒၣ်မ့ၢ်ယၤ လဲၤထီၣ် ICC, ICJ လၢ Netherlands ဝံၤန့ၣ် ဖဲဖဲန့ၣ်အဆၢကတီၢ်န့ၣ် အီစၣ်ဆူၣ်ကၠံန့ၣ် အမၤမနုၤလီၤ. အလဲၤထီၣ်ခးမ့ၢ် online န့ၣ်မ့ၢ်ယၤ. ဖဲလၢအဝဲလဲၤထီၣ်ခးမ့ၢ် online အဆၢကတီၢ်န့ၣ် အဝဲသ့ၣ်ညါဝဲမ့ၢ်ယၤ, အကဘၣ်က့ၤထီၣ်ဝဲဒၣ်ခိးတဝီဒံး. အမ့ၢ်ဘၣ်က့ၤထီၣ်ခိးတဝီန့ၣ် အကရှုံးမ့ၢ်ယၤ. အကရှုံးအသ့ၣ်ညါလီၤအသးအဃိသတးန့ၣ် နသုက့ၤဆိကမိၣ်ဝဲထံထံ အီစၣ်ဆူၣ်ကၠံမ့မ့ၢ်ပှၤကညီလၢအဲၣ် democracy န့ၣ် တၢ်ဖံးတၢ်မၤလၢ မ့ၢ်အီၤလဲၤမၤဝဲဒၣ် ဘၣ်ဃးဒီး Rohingya တၢ်ဂ့ၢ်တၢ်ကျိၤန့ၣ် အကလဲၤထီၣ်ခးဝဲဒၣ်, တထီၣ်ခးဘၣ်. ခီဖျိလၢအီစၣ်ဆူၣ်ကၠံန့ၣ် အသးလီၤအပၢ်အီစၣ်ကၠံလီၤအဃိသတးန့ၣ် လဲၤထီၣ်ခးဝဲ. ထီဘိန့ၣ် အီစၣ်ဆူၣ်ကၠံတဲဒၣ်စ့ၢ်စ့ၢ်လီၤ. သုးမုၢ်သံၣ်ဘိလၢသးပၢ်ထူးထးဝဲဒၣ်န့ၣ် သးတမၤဟးဂီၤနီတဘျီဘျီဘၣ်. အဃိန့ၣ် အီစၣ်ဆူၣ်ကၠံအဃိန့ၣ် ကီၢ်ပယီၤဒီတဘ့ၣ်ဘၣ်ကီဘၣ်ခဲခဲခဲနထံၣ်ဧါ. ကီၢ်ပယီၤဘၣ်ကီဘၣ်ခဲဒီတဘ့ၣ်. ပှၤကညီလၢအပာ်ဒိၣ်အီစၣ်ဆူၣ်ကၠံလၢ ပာ်အီစၣ်ဆူၣ်ကၠံလၢအဂီၢ်, မၤတၢ်ပှဲၤမံၤလဲၣ် ပာ်အီစၣ်ဆူၣ်ကၠံလၢတၢ်မဲာ်ညါ တပာ်ဘၣ်အူကၠံအဂီၢ်ဘၣ်တဒူၣ်န့ၣ် ပှၤတဒူၣ်န့ၣ်အသးလီၤပယီၤ. Genocide န့ၣ် ပှၤကဟံးန့ၢ်မ့ၢ်အီၤလၢအရ့လၢအဝဲဒၣ်အမၤသံယိၤရိဟ့ကဲန့ၣ် မ့ၢ်ပှၤမ့ၢ်မၤဝဲဒၣ်ဖဲန့ၣ်ဝံၤန့ၣ် ခဲခဲအံၤန့ၣ် အာဏာသိမ်းတအိၣ်ဘၣ် ပှၤကညီဘၣ်ထံၣ်မှံဟးဖျိးတအိၣ်ဘၣ် ခဲခဲအံၤပပှၤကညီန့ၣ် ကဲထီၣ်က့ၤ အကစၢ်ထံကစၢ်ကီၢ်ကစၢ်ပၢဘၣ်လံ လၢအောင်ဆန်းစုကြည်အဃိ ခဲခဲအံၤန့ၣ် ပှၤသုးမုၢ်သံၣ်ဘိသံဒီဒူၣ်ဒီထၢ ပှၤပဘၣ်ဟၢပလီၤမုၢ်လီၤဖးအါထီၣ်နထံဧါ. အဃိန့ၣ် ပှၤကညီလၢကလဲၤလၢ federal တဒူၣ်န့ၣ် ပှၤပျုၢ်လီၤ. နဝါ ဘၣ်သးကဲပှၤကုၢ် ကဲပှၤကုၢ်တဘျဲဒံးဘၣ်အဃိသတးန့ၣ် အဃိန့ၣ် ဝံၤ အောင်ဆန်းစုကြည်န့ၣ် သုက့ၤဆိကမိၣ်ဝဲတထံ အသ့ၣ်ညါလၢအမ့ၢ်ဘၣ်လဲၤထီၣ်ကဒါခိးသဝီဒီးန့ၣ် အတနၢၤဘၣ် သ့ၣ်ညါဝဲလီၤတံၢ်လီၤဆဲးလီၤ. အဃိန့ၣ် အဝဲက့ၤလီၤလၢကီၢ်ပယီၤဘျီဒ်န့ၣ် နသုတဆိကမိၣ်ယၤလၢအကဆ့ၣ်နီၤတဲသကိးလၢမ့ၢ်အီၤလဲၣ်လၢ ပမ့ၢ်မၤကဲလီၤဒီး 1988 အခံန့ၣ် ပထံပကီၢ်တၢ်ဘၣ်ဂ့ၤဂူာ်မ့ၢ်အိၣ်န့ၣ် ပတဘၣ်လိၣ်လဲၤထီၣ်လဲၤခိးလၢၤဘၣ်. သုတဆိကမိၣ် အဝဲဒၣ်တဆွေးနွေးတၢ်တဒူၣ်န့ၣ်ယၤ က့ၤဆိကမိၣ် ပှၤကညီလၢ ဟဲက့ၤထ့သ့က့ၤအပၢ်သုး ပှၤကညီလၢအဲၣ်အပၢ်တၢ်ပၢတၢ်ပြးန့ၣ် အပၢ်တၢ်ပၢတၢ်ပြး အပၢ်ဟၢ အပၢ်ပယီၤစ့ၣ်တၢ်ကလီၤကၢ်န့ၣ် အကဘၣ်သးဒၣ်တဘၣ်သးဘၣ် ကဲသိးပဒီးပှၤလီၤ. ဝဲပအဲၣ်စီၤဘၣ်အူကၠံ အဃိသတးန့ၣ် စီၤဘၣ်အူကၠံအတၢ်ကတိၤန့ၣ် ပဟံးလၢကွၢ်ထံၣ်ဒဲးဒီးန့ၣ် ပအဲၣ်ပပှၤကလုာ် ပအဲၣ်ပပှၤကညီ ပတပာ်လီၤစုကဝဲၤတုၤလၢမုၢ်ဆါတနံၤညါအံၤ သုဘၣ်သ့ၣ်ညါလီၤသုသး. အဃိန့ၣ် ပှၤကညီလၢ မ့မ့ၢ်ဆူ မ့မ့ၢ်ဆူယကဲသိးဒီးလၢ အခံချီ အချံချီ အချံချီ အလံၣ်ချီကဲသိးဒီး မ့မ့ၢ်အဝဲဒၣ် သၣ်မံညီၤတဒူၣ်န့ၣ် ဝဲဒၣ်တသ့ၣ်ညါပှၤကညီ history မ့ၢ်အီၤလဲၣ် အောင်ဆန်းစုကြည် အတၢ်ဖံးတၢ်မၤဘၣ်. နဝါ အောင်ဆန်းစုကြည် လၢမ့ၢ်အီၤလဲၣ် ကွၢ်လိာ်သးမဲာ်တဲ ပပှၤပဟၢပပှၤထံဖိကီၢ်ဖိန့ၣ် မ့ၢ်သံသံထီၣ်ဝဲ မ့ၢ်ဧါ. ကဲသိးဒီး PDF ဖိသ့ၣ်တဖၣ်ဟ့ၣ်လီၤသးသမူလၢတၢ်ဒုးပျီပူၤကဲသံကိးနံၤဒဲးန့ၣ် ယပၢ်စစ်သားမ့ၢ်ဟၢ ယပၢ်တၢ်မတီၤန့ၣ် မ့ၢ်တဟးဂီၤဘၣ်န့ၣ်ဘၣ်လံ ဝံၤလီၤမ့ၢ်ယၤန့ၣ် အံၤ အောင်ဆန်းစုကြည် အိၣ်လၢဆိပူၤ လၢလီၤပ အောင်ဆန်းစုကြည် န့ၣ် ပကပာ်လၢဆိပူၤ ပမၤသံဝံၤမးမ့ၢ်ယၤ တမ့ၢ်အီၤ ဘၣ်လီၤဘၣ်ပာ်ယဲအံၤ မၤသံမး ပှၤတမၤသံဘၣ်ဒံဧါ ပှၤပာ်ဆဲးဒီး အောင်ဆန်းစုကြည် လၢဆိပူၤ တဘျီဘျီဝံၤခံဘျီဘျီ ဒံဧါ တၢ်န့ၣ်ယၤ မ့ၢ်အီၤလဲၣ်လၢ အောင်ဆန်းစုကြည် အဝဲဒၣ်ဟၢ အလဲၤကွဲးလဲၤလဲၤလီၤ ပပှၤကညီဖိတသ့ၣ်ညါဘၣ်. ဖဲန့ၣ်အယ့ၢ်ပူၤန့ၣ် အိၣ်ဒံးပှၤထံထၣ်စွ့တီနံတဒူၣ်န့ၣ်ဒံး အဝဲဒၣ်ဘၣ်သးလဲၤလၢဟၢ အောင်ဆန်းစုကြည် အဝဲဒၣ် အနံၣ်ကတၢၢ်ဖးလၢ် က့ၤဆိကမိၣ်စါ ဝံၤန့ၣ် အတၢ်ကူၣ်ထီၣ်ကဲလီၤ အောင်ဆန်းစုကြည် န့ၣ် ပကဟံးအာဏာယဲသိးဒီးဟၢ 88 1988 ကဲထီၣ်သးန့ၣ် ပကဟံးယဲန့ၣ် ဝံၤန့ၣ်ပှၤကညီဟၢ ပယီၤပှၤကီၢ်ပယီၤဝဲခဲထီၣ်စံၣ်လၢပှၤကညီကီၢ် ဝံၤန့ၣ် ကမၤထီၣ်ဝဲဒၣ် တော်လှန်ရေး ကဲသိးခဲခဲအံၤ ဘျီကက့ၤခးကဒါတၢ် မ့ၢ်ဧါ. မ့ၢ်ဝံၤန့ၣ် တုၤလၢအဝဲသ့ၣ်စးထီၣ်ယလီၤ ဒုးအိၣ်ထီၣ်ဝဲဒၣ်မနုၤလီၤ NLD လီၤမးမ့ၢ်ဧါ. ဒုးအိၣ်ထီၣ်က့ၤဝဲလၢမနုၤလီၤ NUG, NUG ဒီးကီၢ်ပယီၤဒီဘ့ၣ်ပဒိၣ်ဒီး နထံၣ်ယၤန့ၣ် မ့ၢ်အီၤလဲၣ် အာဏာရှင် အာဏာသမား အစ့ၣ် အတၢ်မတီၤတဒူၣ်န့ၣ် ကထုးလီၤစးဝဲဒၣ် ကယီကယီ ကထုးလီၤစးဝဲဒၣ် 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 မ့ၢ်ဧါ. ကဲသိးဒီးလၢဟၢ မၤလီၤမၢ်ကွံာ် လၢဟၢသုးလၢတၢ်ကမၣ်အိၣ်လၢကဘၣ်လဲၤထီၣ်လၢ အဝဲဒၣ် စံ မ့ၢ်လၢယကွဲးနီၣ် CJ, ICJ တဒူၣ်န့ၣ် မ့ၢ်ဧါ. အကလဲၤထီၣ်လၢ ICJ တဒူၣ်န့ၣ် အမ့ၢ်တအိၣ်လၢၤဘၣ်ဘျီန့ၣ် ကဲထီၣ်က့ၤ NUG, NUG က့ၤပၢက့ၤတၢ်လၢ ကဲထီၣ်က့ၤ PDF ဖိန့ၣ် အဝဲကဲထီၣ် NUG အသုးမ့ၢ်ဧါ. အဃိန့ၣ် NUG သုး NLD တအိၣ်လၢၤဘၣ်, ခဲခဲန့ၣ် ပယီၤပဒိၣ်တအိၣ်လၢၤဘၣ်, ပယီၤသုးတဒူၣ်အံၤန့ၣ် တုၤလၢမ့ၢ်ပာ်လီၤတၢ်စုကဝဲၤခဲလၢာ်ဘျီဒ်န့ၣ် မတၤကဲထီၣ်ဟၢပဒိၣ်လီၤခဲ NUG ကဲထီၣ်ပဒိၣ် ဝံၤန့ၣ် NUG အဖီလာ်န့ၣ် အိၣ်မတၤလီၤ, အိၣ် PDF, PDF တဒူၣ်န့ၣ် ပှၤက့ၤကဲဒၣ် ကာကွယ်ရေး PDF တဒူၣ်န့ၣ် က့ၤကဲဒၣ်ဒ်သိး ပယီၤစစ်သားဒီးလီၤ. သုထံၣ်ယၤန့ၣ် အတအဲၣ်ဒိးဟ့ၣ်ပှၤကညီအကီၢ်ဘၣ်အဃိသတးန့ၣ် မၤထီၣ်က့ၤ NUG လၢပဒိၣ်ဘျီကလဲၤလၢ federal ကီၢ်စၢဖှိၣ် သုက့ၤဆိကမိၣ်ဝဲနီၤ, တၢ်န့ၣ် အောင်ဆန်းစုကြည် အလဲၤကွဲးလဲၤလဲၤလီၤ သုက့ၤဆိကမိၣ်ဝဲ, မတဂၤမးတဒိးပၢသုထံသုကီၢ်ဘၣ်နီၤဝဲ က့ၤဆိကမိၣ်ကဒါ သုးလၢကီၢ်တၢ်ကမၣ်အိၣ်တပူၤန့ၣ် ခဲခဲန့ၣ် မၤလီၤမၢ်ဝဲကယီကယီနထံၣ်ဧါ, ပာ်ဖျါထီၣ်ဝဲလၢ PDF လၢအတၢ်ကမၣ်တဖျါဘၣ်တဒူၣ်န့ၣ်, ဝံၤန့ၣ်အပဒိၣ်လီၤ NUG, အပဒိၣ်လီၤန့ၣ် NUG, PDF န့ၣ် က့ၤအိၣ်ကဒါဖဲ NUG ဖီလာ်. ဝံၤန့ၣ် ပပှၤကလုာ်ပပှၤကညီန့ၣ် ကဘၣ်လဲၤအိၣ်ဖဲ NUG ဖီလာ် ကဲသိးတၢ်လီၢ်တမ့ၢ်ဧါ. ဆိကမိၣ်မ့ၢ်ထံ ပကလဲၤလၢ federal န့ၣ် နဟူဧါ. ဆိကမိၣ်မ့ၢ်ထံ ပကလဲၤလၢကီၢ်သူလ့ၤ ပကလဲၤလၢ federal န့ၣ် PDF န့ၣ် also against Burma, but they are under အဝဲဒၣ် NUG government. အဝဲသ့ၣ်န့ၣ်အိၣ်လၢ NUG government အဖီလာ်. ဘၣ်မနုၤလၢ အဝဲသ့ၣ်အိၣ်လၢ NUG government ဖီလာ်လဲၣ်, ခီဖျိလၢ NLD တအိၣ်လၢၤဘၣ်. အဝဲသ့ၣ်ကမၤလီၤမၢ်တၢ်မ့ၢ်အီၤလဲၣ် သုးလၢအမံၤထီၣ်သၣ်ထီၣ်တခါအံၤ, ကမၤလီၤမၢ်တၢ်ဟၢမ့ၢ်အီၤလဲၣ် အသုးလၢအမံၤထီၣ်သၣ်ထီၣ်လၢ genocide တခါအံၤ, ဝံၤန့ၣ် မ့ၢ်လီၤမၢ်ဝဲဖုၣ်န့ၣ် ခဲခဲ NUG ထီၣ်, NUG က့ၤထီၣ်အီၣ်ကဒါ NLD အလီၢ်, PDF န့ၣ် ကဲကဒါန့ၣ်က့ၤ မ့ၢ်အီၤလဲၣ်အသုးတဖုအံၤလီၤ. ဘျီပှၤကညီလၢကပၢပှၤဒီးန့ၣ် NUG ကပၢဒီးပှၤဒီးလၢပမ့ၢ်အိၣ် federal န့ၣ် ပကဟဲကဲဒီးပှၤကညီ ကဲပှၤကုၢ်ဒီးလီၤ နဟူဧါ. သုတသ့ၣ်ညါတၢ်ဘၣ်. သုက့ၤဆိကမိၣ်စးမဲာ်ထံ, က့ၤဆိကမိၣ်စးမဲာ်ထံနဟူဧါ. တၢ်န့ၣ် မ့ၢ်အီၤစါဆူၣ်ကံၤအလဲၣ်ကွဲၢ်လဲၣ်လဲၣ်လီၤ. တၢ်န့ၣ်အီၤစါဆူၣ်ကံၤလၢမ့ၢ်အီၤလဲၣ်အတၢ်ဖံးတၢ်မၤလဲၣ်လဲၣ်လီၤ. က့ၤကွၢ်ပၠး အမ့ၢ်ဝဲ ကဖျါလၢဒုးကဒါပယီၤ, ကဖျါလၢဒုးပယီၤ, မ့ၢ် တၢ်လၢခိၣ်နၢ်ဒ်သိး အီၤစါဆူၣ်ကံၤသ့ၣ် မ့ၢ်အီၤလဲၣ်သ့ၣ် အီၤစါလၢတဒူၣ်န့ၣ် တမ့ၢ်အပာ်ကဲအပှၤကလုာ် အဝဲဒၣ်အသးသမူဘၣ်. အထံအကီၢ်န့ၣ် အဝဲဒၣ်အမ့ၢ်ဒိၣ်စိလၢကလုာ်ဒူၣ်ခဲလၢာ်အဖီခိၣ်န့ၣ် အသးမုာ်လီၤ. အတၢ်ပညိၣ်တၢ်တခါန့ၣ် ကနၣ်မ့ၢ်ထံတဲနၤန့ၣ် အဝဲသ့ၣ်သ့ဝဲအနၤတဂ့ၤ. မ့ၢ်အီၤလဲၣ်အီၤဒီး ကၢ်စိအီၤစါဆူၣ်ကံၤအီၤဒီး ကၢ်စိအကိးလီၤ. နထံၣ်ဧါ. ခီဖျိလၢသ့အနၤအဃိသတးန့ၣ် အမၤစၢၤဝဲသ့ၣ်ဖးဒိၣ်ညါ နထံၣ်ဧါ. အထံအကီၢ်တဟးဂီၤဒံးဘၣ်တုၤလၢမုၢ်မဆါတနံၤညါအံၤ. အဃိန့ၣ် federal, federal, federal 24 နၣ်ရံၣ် federal ဖဲန့ၣ် က့ၤကဲပှၤကုၢ်န့ၣ်ကၠီတီနံၤ က့ၤကဲပှၤကုၢ်န့ၣ်, ဘၣ်မနုၤအဃိသတးလၢမုၢ်မဆါတနံၤညါ NUG ခိၣ်နၢ်စှၤဒံစှၤဂၤန့ၣ် တမၤစၢၤဝဲဒၣ် ကလုာ်ဒူၣ်လၢအဖီၣ်စုကဝဲၤကိးဖုဒဲးဘၣ်လဲၣ်မ့ၢ်ဧါ. ဘိနဂါတမၤစၢၤဝဲဒၣ်ဘၣ်, သုးခိၣ်ကျၢၢ်နဒါတမၤစၢၤဝဲဒၣ်ဘၣ်, KNU နာ်က့တမၤစၢၤဝဲဒၣ်လၢ သုးက့ကီၢ်ဘ့ၣ်ဒဲးဒုးဒၣ်ကီၢ်ခးဒဲးဘၣ်. ဘၣ်မနုၤအဃိသတးလီၤ. ပှၤတအိၣ်အဖီလာ်ဘၣ်. သုတနၢ်ပၢၢ်ဘၣ်ခီဧါ. သုတအဲၣ်တနၢ်ပၢၢ်ထံရူၢ်ကီၢ်သဲးဘၣ်န့ၣ် ယက့ၤဆိကမိၣ်ကဒါအီၤစါဆူၣ်ကံၤအတၢ်ဖံးတၢ်မၤတခါဘၣ်တခါ, မ့ၢ်အီၤလဲၣ်အတၢ်ဖံးတၢ်မၤတခါဘၣ်တခါ, NUG အတၢ်ဖံးတၢ်မၤဒီး အတဘၣ်လိာ်သးလၢ democracy လၢကဟ့ၣ်လီၤ နီၢ်ကစၢ်စ့းကစၢ်တၢ်ပၢတအိၣ်နီတခါဘၣ်. အဝဲက့ၤပၢသုဒီးလီၤ က့ၤဆိကမိၣ်မ့ၢ်ထံ နဟူဧါ. က့ၤဆိကမိၣ်မ့ၢ်ထံ ငါအဖေထူထောင်ထားတဲ့ တပ်မတော် ငါဘယ်တော့မှ ဟို ဘယ်လဲ မဖျက်ဆီးဘူး. အီၤစါဆူၣ်ကံၤ ခိၣ်နူာ် တၢ်သးပှၢ်သံလံ, ပှၤမ့ၢ်မၤသံဝံၤဧါ, ပှၤပာ်လၢဆိမၤမနုၤလီၤ, မ့ၢ်ဧါ. အဃိန့ၣ် သုဘၣ်ပာ်သူၣ်ပာ်သးသ့ပှၤကညီ. အအံၤ NUG နာ်က့အဂ့ၤအဝါပလီၢ်, အမၤစၢၤမတၤတဂၤလီၤ. ပယီၤစစ်သား ပယီၤလၢအဒုးထီဒါကဒါပယီၤသုးမီၤစိရိၤ မုၢ်မဆါတနံၤညါအံၤန့ၣ် အစိတ်ဓာတ်န့ၣ် အဝဲဒၣ် အစိတ်ဓာတ်န့ၣ် အဂ့ၤကတၢၢ် ဘိနဂါစိတ်ဓာတ်န့ၣ် ဘိနဂါဝဲဒၣ်န့ၣ် ခီဖျိလၢအတၢ်ပာ်ဒိၣ်ပာ်ထီသးလၢ ယၤယကဲဗမာ, ဗမာအုပ်ချုပ်ရမယ် ဗမာပြည်, စိတ်ဓာတ်မရှိဘူး, အသးအဲၣ်န့ၣ်တအိၣ်ဘၣ်. အဃိန့ၣ် အမၤထီၣ်ဝဲဒၣ်အသုး လၢမုၢ်တနံၤ democracy မ့ၢ်န့ၢ်န့ၣ် ပယီၤအကီၢ် ပယီၤ အဝဲဒၣ်အကီၢ်ဒၣ်ဝဲ ပယီၤကပၢ ပှၤကညီကီၢ် ပှၤကညီကပၢ ရခၢၣ်ရခၢၣ်ပၢ ပှၤမၤဝဲဒၣ်ယဲန့ၣ် ဝဲန့ၣ် ဘိနဂါစိတ်ဓာတ် အဘၣ်မး မ့မ့ၢ်လၢ NUG စိတ်ဓာတ် ခဲခဲအံၤန့ၣ် တဘၣ်ဘၣ်. ပှၤကလဲၤ federal ဒ်လဲၣ်တဘၣ်ဘၣ်. နကမၤလီၤတဲာ်မ့ၢ်အီၤလဲၣ်, မ့ၢ်အီၤလဲၣ် သုးမုၢ်သံၣ်ဘိက့ၤပာ်လီၤစုကဝဲၤခဲလၢာ်ခဲဆ့နာ်က့ၤတနၤ နသုပှၤကညီန့ၣ် သုတပူၤဖျဲးဒီးတၢ်သံဒံးဘၣ်နဟူဧါ, သုတပူၤဖျဲးဒံးဘၣ်, သ့ၣ်ညါလီၤသုသး, သုတၢ်ခွဲးတၢ်ယာ်တန့ၢ်ယဲခံဘျီဘၣ်, သုပိာ်ကမၣ်ဘၣ် ဖးဝ့ၢ်ခိၣ်ဖးဝ့ၢ်ခါတဒူၣ်န့ၣ်အခံတက့ၢ်. ခဲခဲအံၤန့ၣ် ပှၤတဲမ့ၢ်အီၤလဲၤဟိ, မ့ၢ်အီၤလဲၤလီၤစၢ်လံ, မ့ၢ်အီၤလဲၤဟၢ, အသုးတအိၣ်လၢၤဘၣ်မတၤဒုး, သုးအိၣ်ဝဲလဲၣ်, ပှၤကမၤလီၤမၢ်ပှၤသုးဒီး, သုးလၢအမံၤဟူထီၣ်လၢဟီၣ်ခိၣ်ဒီတဖျၢၣ်လၢ မၤသံမၤဝီတၢ်န့ၣ် ပှၤကမၤလီၤမၢ်က့ၤဒၣ်လီၤ ကဒိးထီၣ်က့ၤဝဲဒၣ်လၢသီတဖုဒီး ဆိကမိၣ်သု, အောင်ဆန်းစုကြည် ကလံၤကစ့ၢ်ကီးမးန့ၣ်, နဟဲကွၢ်လၢဟၢထံချၢကီၢ်ချၢအံၤ, လၢဟၢ California Senator Office န့ၣ် ကဘၣ်အိၣ်, အောင်ဆန်းစုကြည် လၢမ့ၢ်အီၤလဲၤအဂီၢ်န့ၣ် အပာ်ဝဲတရဲၣ်တဂ့ၤလီၤ. ပှၤခံဂၤကဲဒၣ်ပှၤကညီလၢမၤသံမၤဝီတၢ်, ယၤန့ၣ်, ဆိကမိၣ်မ့ၢ်ထံနဟူဧါ, သုဆိကမိၣ်မ့ၢ်ထံ, ဘၣ်မနုၤလၢ NLD တအိၣ်လၢၤဘၣ်နာ်က့ ဘၣ်မနုၤလၢ NUG ပှၤမၤအိၣ်ထီၣ်ဝဲဒၣ်လဲၣ်. ဒီးဘၣ်မနုၤအဃိလၢ NUG န့ၣ် တမၤစၢၤဝဲဒၣ် ကလုာ်ဒူၣ်ကီးဒူၣ်ဒဲးလၢခးပယီၤ ခးကဒါ အာဏာရှင် မးလဲၣ်. ဆိကမိၣ်မ့ၢ်ထံသု, ဖျါရှဲရှဲလီၤ. ခံခါတခါ, သုက့ၤကွၢ်ကဒါဝဲ ရခၢၣ်ထီၣ်စခန်းဂ့ၤ, အဝဲဒၣ်ပှၤကညီထီၣ်စခန်းဂ့ၤ, တၢ်လီၢ်ကၠီကီတီဒဲး ထီၣ်စခန်းမ့ၢ်ဂ့ၤ, လဲၤထီၣ်ပှၤစခန်းန့ၣ် ကွၢ်စၢ်ပှၤပာ်လီၤကျိဖးဒိၣ်ချံတတိတတိတတိ, ကျိပျီတပျီပျီ, ပှၤကျိပျီဂ့ၤဘၣ် ကျိဖးဒိၣ်ချံအိၣ်တတိတန့ၣ်, နသုလဲၤထီၣ်ပှၤစခန်းန့ၣ်န့ၣ်, ဘၣ်လီၤန့ၣ် တၢ်န့ၣ် တၢ်လီၤဆိကမိၣ်လၢ ဘၣ်မနုၤအဃိသးလၢ NUG အိၣ်လဲၣ်နဝါ. မ့ၢ်အီၤလဲၣ်န့ၣ် လီၤပှီၢ်လီၤကိးတဂ့ၤ, ဘၣ်မနုၤအဃိ ဖျဲပာ်ဝဲဝံၤလံ. ဘၣ်ဆၣ်သနာ်က့ မ့ၢ်လီၤပှီၢ်ဖုၣ်လီၤန့ၣ်, ထံဖိကီၢ်ဖိကမျၢၢ်တနာ်ဘၣ်. အဃိန့ၣ် အမၤတၢ်ဒ်သိးလၢပှၤကနာ်န့ၣ် ဖြည်းဖြည်းလေး သူတို့လုပ်တာ, သ့ၣ်ညါ ထဲန့ၣ်, တၢ်န့ၣ် ထံရူၢ်ကီၢ်သဲး နိုင်ငံရေး လဲကွဲးလဲလဲလီၤ. ပှၤကညီန့ၣ် အခိၣ်နူာ်တအိၣ်ဘၣ်, ပှၤပျုၢ်, ပှၤကညီခိၣ်နၢ်န့ၣ် အပျုၢ်ကျိၣ်ပျုၢ်စ့, အဃိသတးန့ၣ် အတသူလၢခိၣ်နူာ်လၢၤဘၣ်. မ့ၢ်သိး Roger Khin သ့ၣ် ရွှေမော သ့ၣ်တဒူၣ်န့ၣ် နလဲၤကွံာ်လီၤဝဲစ့လၢအမဲာ်ညါမး, ကျိမးတဖီၣ်လၢၤဘၣ်, မၢပှၤဘုၣ်သံဝံၤအီၤဖဲန့ၣ်လဲၣ်. နဝါ အဃိန့ၣ် သုက့ၤကွၢ်ဒၣ် NUG အတၢ်ဖံးတၢ်မၤတခါဘၣ်တခါန့ၣ် ကဲဘျုးကဲဖှိၣ်နီတခါခါဘၣ်. ဟးဘုၣ်သံပၠီအညီ ဟးကမၤသံပၠီအညီန့ၣ်ဃီ, ပှၤမ့ၢ်ထီဒါအီၤန့ၣ်, ပအီၤအတဲအီၤဒ်လဲၣ်, အာဏာရှင်ကျဆုံး ငါတို့လုပ်မယ်, အာဏာရှင်ဟ အာဏာရှင်ကို ငါတို့တိုက်ခိုက်တယ်, မတိုက်ခိုက်ဘူး. အဝဲသ့ၣ်န့ၣ် ဟးတိုက်ခိုက်ဒ်လဲၣ်ဟိ, အဝဲဒၣ်ပှၤကညီလၢမၤတၢ်မ့ၢ်တၢ်တီ, ဒုးထံဒုးကီၢ်လၢတၢ်မ့ၢ်တၢ်တီဒူၣ်န့ၣ် ဟးမၤဟးဂီၤဝဲ. မ့မ့ၢ်လၢပှၤကညီလၢကလဲၤလၢအဖီလာ်ဒူၣ်န့ၣ်ဒုး, NUG တမၤစၢၤနာ်က့ NUG ကအဲၣ်အီၤတံၢ်. အဃိန့ၣ် သုက့ၤဆိကမိၣ်ကဒါ စကဲမူတၢ်တဲကယီကယီ ဘၣ်မနုၤအဃိသတးလၢ NLD တအိၣ်လၢၤဘၣ် NUG ဘၣ်ထီၣ်လဲၣ်. ထီၣ်ဒီးဘျီဒ်န့ၣ် ထီၣ်လၢတၢ်ဂ့ၢ်ကလဲၣ် တၢ်ဖံးတၢ်မၤ ဝံၤန့ၣ် တဘၣ်လိာ်တုၤလၢဟၢ democracy န့ၣ်မတၤဒ်န့ၣ်, အဝဲဒၣ်ဟၢ အောင်ဆန်းစုကြည် က့ၤကဲဒီး Prime Minister ဒီး မ့ၢ်အီၤလဲၤကဲဒီး President လီၤလီၤ. သုမ့ၢ်တနာ်အိၣ်ခိးကွၢ် နဝါ, နသုလဲၤမၤလၢတၢ်ဝံၤခၣ်တီနံၤ, နသုလဲၤမၤလၢအဝဲဒၣ်ဟၢ Johnny ဃဲသဲခိၣ်တဒူၣ်န့ၣ်တဂ့ၤ. နကွၢ်လၢအပှၤကလုာ်ကခးတၢ်တပူၤဃီတတူၢ်လိာ်ဘၣ်န့ၣ်, တၢ်န့ၣ် ကရၢမိၢ်ပှၢ်အဝဲဒၣ်ဟၢသုးခိၣ်ကျၢၢ်ဒီတဂၤညါလၢ်, ဆဲးပျုၢ်သးနဝါ, တီဟၢ Johnny န့ၣ်, အူဒၣ်သ့ဘၣ် အူဒၣ်သ့မး အူသံဝဲ အဃိန့ၣ် တၢ်လၢ federal လၢ independent န့ၣ် ခဲခဲအံၤန့ၣ် ပကဘၣ်ဆိကမိၣ်မ့ၢ်ထံမ့ၢ်ဆး, လဲၤ federal တသ့ဘၣ်, နဝါ လဲၤကဲပှၤကုလီၤ လဲၤအီၣ်ပှၤအ့ၣ်န့ၣ် တၢ်သ့ၣ်ညါတၢ်သ့ၣ်ခိးတအိၣ်ဘၣ် တကျၢတကျံနီတဂၤဘၣ်. လၢယဆိက့န့ၣ် ယဘၣ်အ့န့ၢ်နသု သုတအါနဲၣ်ယၤနီတစဲးဘၣ်, မၤယၤမ့ၢ်မိၢ်နီၢ်နဝါ အဃိန့ၣ် ပှၤကညီလၢဆ့ၣ်နီၤတဲ federal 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 တဒူၣ်န့ၣ် အိၣ်ဒၣ်ညီလၢဟဲလၢထံထၣ်စွဲ ညီလၢအိၣ်လၢဟၢ အဝဲဖဲလဲၣ် ဟၢ ပံတခးမီကိၣ်တဒူၣ်န့ၣ် ပှၤတဒူၣ်အဖျုကျိၣ်ဖျုစ့ ပှၤမ့ၢ်ဟ့ၣ်လီၤကျိၣ်ဟ့ၣ်လီၤစ့လီၤဒီး ရွှေမောတဂၤတလိၣ်တဲအါနီတမံၤလၢၤဘၣ် လဲၤဖီအုမ့ၢ်အီၤလဲၤလဲၤလါ န့ၣ် တၢ်န့ၣ် NUG ဘၣ်မနုၤလၢပှၤဒုးအိၣ်ထီၣ် NUG လဲၣ်. ပှၤဘၣ်သးပၢဒံးပှၤကလုာ်ဒူၣ်ဒံး ပှၤဘၣ်သးပၢဒံး ပပှၤကညီဒံးအဃိသတးန့ၣ် ပခိၣ်ပနၢ်ပတကျၢၤဘၣ် ခိၣ်နၢ်န့ၣ်ပျုၢ်လၢာ်လံ. တၢ်ဆါထီၣ်မး နဝၤ ခွဲခြားအီၤမ့ၢ်ဘၣ် အောင်ဆန်းစုကြည်န့ၣ် ပှၤမ့ၢ်ဘၣ်သးပာ်လၢဆိပှၤ ပှၤကညီအသူတသ့မတၤတသ့ သူၣ်က့သးပှၢ် သးပှၢ်လဲၤလံ ပှၤမၤသံလီၤသုတၢ်ဖိ ပှၤတမၤသံက့ၤကဲအံၤ အောင်ဆန်းစုကြည် အိၣ်ဃဲးဃဲး နတသ့ၣ်ညါ. ကဒံဒါပှၤမၤလၢဟပယီၤတၢ်ကစီၣ်ပူၤ အမေစု အသက်ရှူမဝဘူး အမေစု နေမကောင်းဘူး မသေဘူး Doctor ကြည့်နေတာ ကောင်းကောင်းလေးပဲနော် နင်တို့အမေစု မသေဘူး နင်တို့ပဲသေမှာ အဲ့ဒီဟို စစ်ထဲမှာ နင်တို့အရင်သေမှာ နင်တို့အမေစု ဘာမှမသေဘူး ဟိုမှာ ဖေလို့ဖေခါနဲ့ အဲ့ဒီ မင်းအွန်လိုင်းနဲ့ အမေစု တနားလိုက် တနော်နော်နဲ့ တဲ တနော်နော်နဲ့ တမ့ၢ်လၢပယီၤဘၣ်နော် ပှၤကညီ ဆဲးပယီၤသးဒ်န့ၣ် အမေစု တနားလိုက်တာ နေမကောင်းဘူး ဘာလဲညာနဲ့ ဘာသနားလဲ မင်းငယ်ကို သွားသနားတာ နင်ကခွေးရူးနော် ချီပုတ်မ တဲနၤ ပှၤကညီလၢခိၣ်နူာ်အိၣ်န့ၣ်မး ပကဘၣ်သးမးလၢပယီၤန့ၣ် ပယီၤလီၤ. နဝၤ တၢ်လၢပယီၤန့ၣ် ကဲသိး အောင်ဆန်းစုကြည် သ့ၣ်အသူၣ်အထံ ကဲသိး အောင်ဆန်း သ့ၣ်အသူၣ်အထံန့ၣ် တဂ့ၤလၢပှၤကညီအဖီခိၣ်နီတဘျီဘျီဘၣ် လၢအပၢ်စိၤတုၤလၢခဲကဲအံၤ နဝၤ ပဘၣ်ပလီၢ်ပသးပကဲပှၤကညီန့ၣ် ပဘၣ်ပလီၢ်ပသး ပပှၤကညီန့ၣ်ပလီၢ်သးဘၣ် ကွၢ်ဒံး မ့ၢ်သ့တၢ်ကူၣ်ဘၣ်ကူၣ်သ့တကဲးန့ၣ် ကွၢ်ဒံး မ့ၢ်အီၤဒုးက့ၤသ့တၢ်ကူၣ်ဘၣ်ကူၣ်သ့န့ၣ်မး မၤအီၣ်ကျိမၤအီၣ်စ့လီၤ ကစၢ်ပှၤကလုာ်လီၤ ပာ်ဒိၣ်ပာ်ထီသးဒံး အဃိန့ၣ် သုလဲၤ federal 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 လဲၤပာ်လီၤသုပျဲၢ် သုအဝဲဒၣ် နသုကိာ်ဘိလ့အဝဲဒၣ် ဆၢပူၤန့ၣ် မ့ၢ်ဝဲဝဲယီၢ်သုခိၣ်သၣ်ဃံလၢဆၢန့ၣ် ကဲသိးလၢအခါပယီၤဟးမၤသ့သုဟးယီၢ်သုလၢဆၢပူၤမ့ၢ်ယၤ နသုဘၣ်သးက့ၤအိၣ်ယဲန့ၣ်တဝီဒံးအဃိသတးန့ၣ် အဃိန့ၣ် ပဝဲပှၤကညီန့ၣ် ပလိၣ်ဘၣ်တၢ်ဃူတၢ်ဖိး, ပှၤကညီလၢတလိၣ်ဘၣ်တၢ်ဃူတၢ်ဖိးဘၣ် KTLA မ့ၢ် KTLA တဒူၣ်န့ၣ်အိၣ်ဖဲန့ၣ်, KNLA မ့ၢ် KNLA တဒူၣ်န့ၣ်အိၣ်ဖဲန့ၣ် နဝၤ, ဝဲပကမၤထီၣ်သုးလၢသီတဖု, သုးလၢဒုးသကိးတၢ်သ့ကိးဖုဒဲးသုး ကဒုးအိၣ်ထီၣ်အမံၤ သုးလၢ DKBA ဒုးသကိးသ့, KNLA ဒုးသကိးသ့, BGF ဒုးသကိးသ့နီၤ, အဝဲဒၣ် KNDO ဒုးသကိးသ့, တအ့ၣ်လိာ်ဆိးက့လိာ်သးဘၣ်. မ့မ့ၢ်လၢန့ၣ် KNU တဒူၣ်န့ၣ် အိၣ်ထီၣ်ဝဲ, KTLA လၢတဘၣ်သးခးသကိးဒ်န့ၣ် အိၣ်ထီၣ်ဝဲ, တုၤလၢပထံပကီၢ်မ့ၢ်န့ၢ်ဘျီ ပှၤတဒူၣ်န့ၣ် ခးလီၤထီၣ်ဝဲသးခံဂၤခံဒူၣ်န့ၣ်, ဝဲဒၣ်ပတကမၤလၢၤဘၣ် ပခးဝံၤလံ. မ့ၢ်ခးသံလီၤက့ၤသးန့ၣ် ဝဲဒၣ်ပကစၢ်ပကပၢတၢ်လီၤ. ပှၤကညီလၢအဝဲဒၣ် အဝဲတအဲၣ်တၢ်ဃူတၢ်ဖိးဘၣ်န့ၣ် ပတလီၢ်ကီဘၣ်လၢပကျါ. တနီၤနီၤ KTLA တနီၤနီၤဟဲတဲယၤ, နဘီကဒါဘီ ဘီဘီယဲလီၤ. ပှၤတဲလီၤတၢ်ကစီၣ်, နအဲၣ်ထံအဲၣ်ကီၢ်န့ၣ် နကဘၣ်တဲဖိစၢ်လီၤ. အဘၣ်သ့ၣ်နဘၣ်တဲလၢအကမၣ်, အကမၣ်သ့ၣ်နဘၣ်တဲလၢအကမၣ်ကဲန့ၣ် သုမ့ၢ်ဟဲတဲလဲၣ် ယဲန့ၣ် ဟဲတဲလဲၣ်နီတဂၤတဂ့ၤ. သုပာ်ယၤလၢသုစရီပူၤမ့ၢ်မုာ်ပာ်, ပာ်မ့ၢ်တမုာ်ဘၣ်ပာ်တဂ့ၤ. ယဟဲတဲတၢ်ကစီၣ်အံၤန့ၣ် တမ့ၢ်လၢယဟဲမၤလီၤမုၢ်လီၤဖးတၢ်, ယအဲၣ်ဒိးယပှၤကလုာ်အိၣ်ခံက့သၢက့တမ့ၢ်ဘၣ်. နမ့ၢ်တဲ KNLA မၤဂ့ၤတၢ်န့ၣ် နတဲလၢ KNLA မၤဂ့ၤတၢ်, ကနၣ်တမုာ်ဘၣ်. KTLA မၤဂ့ၤတၢ်န့ၣ် နတဲလၢ KTLA မၤဂ့ၤတၢ်, ဝဲတဒူၣ်ကနၣ်တမုာ်ဘၣ်. သုကနၣ်တမုာ်အိၣ်လၢသုကစၢ်လီၢ်. ဝဲပကလဲၤလၢပကစၢ်တၢ်ဃူတၢ်ဖိးကျဲလီၤ. ဘၣ်သးပာ်ယၤလၢ KNLA ဘၣ် ပာ်ဝဲတဂ့ၤ, ပာ်ယၤလၢ KTLA တဂ့ၤ ပာ်တဂ့ၤ, တလဲၤကစၢ်ကျဲတဘိလီၤ. ယပှၤကလုာ်န့ၣ် ကဘၣ်ဒုးသကိးတၢ် ကဘၣ်သူၣ်ထီၣ်သကိးကီၢ်သူလ့ၤလီၤ. ဝံၤန့ၣ်ကဘၣ်ပၢလီၤကစၢ်သးလီၤ. တဘၣ်ဟးကၠီၤပှၤအါဒံးဘၣ်. ရှင်းရန့ၣ် တနီၤဟဲဆၢန့ၢ်နတၢ်ကလုၢ် နကနၣ်ဂီၤန့ၣ် လဲၤလၢတကလုၢ်ချီမတၤဒုကျၢ ဟဲဆၢန့ၢ်တၢ်ကလုၢ်လၢတဘၣ်ယနၢ်ဘၣ်တက့ၢ်. တူၢ်တန့ၢ်ဘၣ်. တဘျီတခီၣ်နာ်က့ KTLA သ့ၣ်မၤတၢ်ဂ့ၤအိၣ်က့ ပှၤတဲတဘူၣ်အမ့ၢ်တဲန့ၣ်မး ပှၤအီၣ်တဘျုးန့ၣ် ပှၤသဲးသၣ်ကလီၤတဲာ်ဝဲကိးကတၢၢ်. တဘျီတခီၣ် KNLA မၤတၢ်ဂ့ၤအိၣ်ဒီးက့ KTLA န့ၣ်တဲတဘူၣ်ဘၣ်. သးကွၢ်လၢမ့ၢ်ပှၤကထံၣ်ဂ့ၤဒီး KNU, KNLA တဘၣ်ဆဲးလၢ KNU ဘၣ်. အိၣ် KNU တၢ်ပၢတၢ်ပြးဖျါနာ်က့ KNU န့ၣ် အိၣ်လၢဟၢဃိၣ်လိာ်ကျိပူၤလၢဝဲဒၣ်ပူၤလံ. အဃိန့ၣ် ဒီပုၢ်ဝဲၢ်, ဝဲပကမၤထီၣ်သုး, ပကမၤထီၣ်သုးတဖုယဲလီၤတဟါညါအံၤ, ပကမၤထီၣ်သုးလၢဒုးသကိးတၢ်သ့ကိးဖုဒဲး, သုးလၢထီဒါလိာ်သး, သုးလၢလၢတကွၢ်လိာ်သးတမုာ်ဘၣ်န့ၣ် တပာ်လၢပကျါဘၣ်. ယကွၢ်ဟုၣ် ဝဲတကပၤတမျိုး ဝဲတကပၤတမျိုး, ပှၤအိၣ်ခိးဒိးသကိးစၢၤတၢ် နသုအိၣ်ခိးအ့ၣ်လိာ်သး, ယတဲသုတဘျီညါမး, ပကမၢသုးမုၢ်သံၣ်ဘိလၢတၢ်ဖးလၢ်သ့ၣ်တဖၣ်န့ၣ် ဒုးတၢ်ဃူဃူ, ပကဆီၣ်ထွဲမၤစၢၤပှဲၤပှဲၤ, ခိၣ်နၢ်လၢလၢ အတဘၣ်သးဒုးတၢ်ဘၣ် ကွၢ်လိာ်သးတမုာ်ဘၣ်တဒူၣ်န့ၣ်မး မ့ၢ်အဝဲသ့ၣ်ကစၢ်ဖီၣ်ထီၣ်ကျိဒုးလီၤကဒါက့ၤသးန့ၣ် လၢပမၤန့ၢ်တၢ်ပၢၢ်ဆၢမ့ၢ်ဝံၤဘျီဒ်န့ၣ် ဘျီသံဝံၤဒီးဝဲခဲလၢာ်ကၠီပျီ, ယကဲန့ၣ်မး ပကဒိးထီၣ်က့ၤ ခိၣ်နၢ်လၢကမျၢၢ်န့ၣ် ကကိညါဒံး, တၢ်ပျုၢ်တၢ်ဆိးတဒူၣ်အံၤ ပမၤတကဲနီတဂၤလၢၤဘၣ်. မ့ၢ်ဧါ, ကနၣ်မုာ်ဧါန့ၣ် အဘၣ် နၤ နၤ နၤ, ယၤ နၤဝံၤယၤ ယၤဝံၤနၤ နၤဝံၤယၤ, မတၤဒ်လဲၣ်. ဖဲတဲအသီခါ ဆိကမိၣ်သးလၢဆိးက့ၤ, ကလုၢ်ဆးထီၣ်လံမး, အဃိန့ၣ် ဝဲပသုးထီၣ် ပကမၤထီၣ်သုးလၢပကစၢ်သုးလီၤ. ဝဲဒၣ်မၤထီၣ်သုးလၢအသီတဖုန့ၣ် သုးတၢ်ဃူတၢ်ဖိး, ထံလီၢ်ကီၢ်ပူၤဒီးတၢ်ဃူတၢ်ဖိးတိၢ်နီၣ်တကံ, ခိၣ်နၢ်တဃူတဖိး သုးမုၢ်သံၣ်ဘိတဃူတဖိး, ပကမၤထီၣ်သုးလၢအသီတဖုန့ၣ် သုးတၢ်ဃူတၢ်ဖိး. ယဆိကမိၣ်ဒီး သုးတဒူၣ်တထၢ, သုးတဒူၣ်တထၢဒုးကအိၣ်တစဲးစဲးလီၤသနီၤ, သုးတၢ်ဃူတၢ်ဖိးဒုးကအါကတၢၢ်လီၤအသး. နကဒုးထံဒုးကီၢ်ဒီး နတဃူဘၣ်မ့ၢ်, နကအီၣ်ဘၣ်ဖိး, တၢ်ကနဲၣ်နဃူမးန့ၣ် ပှၤဟဲခွဲးနၤန့ၣ်ဒ်နဆိကမိၣ်ဧါ. လၢယၤခါပပှၤကလုာ်န့ၣ် လီၤဖးဝဲဧါ, တလီၤဖးဘၣ်. ခီဖျိလၢပယီၤဟဲခွဲးပှၤလၢအခီၣ်ထံးအဃိသတးန့ၣ် အဒ့လီၤဖး, နဝါ ခဲခဲအံၤန့ၣ် ပတလိၣ်လၢပှၤဟဲခွဲးဘၣ်လၢၤဘၣ်. အဝဲသ့ၣ်ကစၢ် အဝဲသ့ၣ်ကစၢ်ကစၢ်ဒၣ်ဝဲခွဲး ခွဲးသုကစၢ်န့ၣ် ဝဲဒၣ်ပကလဲၤလၢတၢ်ခၢၣ်သးအံၤလီၤ. ပကလဲၤလၢသုးမုၢ်ဒိၣ် တၢ်ဃူတၢ်ဖိးသုးမုၢ်ဒိၣ်လီၤ. သုမၤတၢ်အံၤ တ KNLA ကီၢ်သူလ့ၤ army ကီၢ်သူလ့ၤသုးမုၢ်ဒိၣ် ကီၢ်သူဟဲကလဲၤဟဲ ကညီတၢ်ထူၣ်ဖျဲးသုးမုၢ်ဒိၣ် သုတကျိးနီတပပာ်ဘၣ်. သုတအဲၣ်တၢ်ဃူတၢ်ဖိးဘၣ်န့ၣ် သုတကျိးနီတပပာ်ဘၣ်. ပကလဲၤလၢတၢ်ဃူတၢ်ဖိးသုးမုၢ်ဒိၣ်လီၤဘျီဒၣ်. အံၤလၢသုးက့လွံၢ်အလိၣ်ဘၣ်တၢ်ဆီၣ်ထွဲမၤစၢၤ လၢသုးတကပၤ လၢသုးက့ဃု ဖုကၠီနံၤတအဲၣ် K ဟဲ DKBA ခးသကိးတၢ်လၢ KTLA ဘၣ်. အဘၣ်န့ၣ် သံဝဲဒၣ်တဒူၣ်န့ၣ်ဘၣ်သံ သုမၤထီၣ်သးန့ၣ် သုမၤသံသုးမုၢ်သံၣ်ဘိ, ခဲခဲအံၤန့ၣ်ဝဲ တဲဘၣ်သးတဲဘၣ် သုးမုၢ်သံၣ်ဘိဘၣ်ဒိဘၣ်ထံးအသံတဒူၣ်န့ၣ် ယတဲတမုာ်ဘၣ်. ယမ့ၢ်တဲယကသးအံၤန့ၣ် လၢတီနံၤမ့ၢ်ဟီန့ၣ် ဝဲဒၣ်ပသုးက့အိၣ်နွံဘ့ၣ်, ကီၢ်ရ့ၣ်အိၣ်နွံဘ့ၣ်, နပၢပှဲၤဘ့ၣ်လံလဲၣ်ဟါ တီနံၤ, နပၢပှဲၤဘ့ၣ်လံလဲၣ်, နသုးက့တက့ဘၣ်တက့န့ၣ် တၢ်မူၤတၢ်ဘှီးလဲၤလဲၤ တၢ်လၢပမ့ၢ်တဲလီၤပသးလၢလၢ ပပၢတၢ်န့ၣ်န့ၣ်မး, တၢ်တအၢတၢ်သီတမံၤမးတဘၣ်ဟဲဝဲအီၤလၢပသုးက့ပူၤပတၢ်လီၢ်တၢ်ကျဲဘၣ်. အဝဲဒၣ်ဟဲမ့ၢ်တဲလီၤတၢ်လၢပယီၤကျိာ်န့ၣ်မး, ငါတို့ကရင်ပြည်နယ် ငါတို့အုပ်ချုပ်တာ 80 ရာခိုင်နှုန်း 90 ရာခိုင်နှုန်း ဘာရာခိုင်နှုန်းမှမရဘူး, တီနံၤ နက့ၤကိးအါနပှၤကလုာ်နပှၤကညီကျါန့ၣ် အိၣ်ကနဲၣ်မူယံာ်စ့ဝါလဲၤလဲၤလီၤ. နဝါ ဘာ 80 ရာခိုင်နှုန်း 90 ရာခိုင်နှုန်းလဲ ဘာမှမရတဲ့ တစ်ရာခိုင်နှုန်းမှမရဘူး. တၢ်လီၢ်တၢ်ကျဲလၢပမ့ၢ်ပၢန့ၣ် ကဘၣ်မ့ၢ်တၢ်လီၢ်တၢ်ကျဲလၢပအိၣ်ဆိးအီၤန့ၣ်, နအိၣ်ဆိးမတၤဒုန့ၣ်လံလီၤအံၤ, တၢ်တန့ၢ်နီတမံၤမံၤဘၣ်. ဝံၤန့ၣ် KNU မး KNU မတၤဒုလဲၣ် KNU အာဏာရှင် အာဏာယူလီၤ, လီၢ်ကီၢ်လီၤလး လီၢ်ကီၢ်လီၤလးလဲၤလဲၤလီၤ. သံအီၤသံလၢသုးမုၢ်သံၣ်ဘိ, အိၣ်မုၣ်ကမဲဖိဃဲအီၤဒုလၢကမျၢၢ်, သုမၤတၢ်န့ၣ်ယၤ, မ့ၢ်ဘျီန့ၣ်လၢသုးက့တၢ, ပှၤမ့ၢ်တကဲသုးဘၣ်န့ၣ် တန့ၢ်ဘၣ် ဘၣ်ကဲသုးဟံၣ်တဖျၢၣ်တဂၤ, တုၤလၢပှၤလဲၤကဲသုးဘျီဒုန့ၣ်, ပှၤကခးတၢ်ကျိချံတအိၣ်, ပှၤကခးတၢ်ကျိတအိၣ်, လဲၤကဲလိာ်အီၤသုးဖဲလၢအိၣ်ဖဲတၢ်ပူၤန့ၣ်, မတၤဒုလီၤ. ပှၤမ့ၢ်တလဲၤဘၣ်ဒီးအီၣ်လီၤဝဲညီ, တၢ်အိၣ်မူတကဲပဝးစီၤစဲး KNU တၢ်အိၣ်သး, ကီၢ်သူလ့ၤမးဝဲန့ၣ်, ကီၢ်သူလ့ၤ ကီၢ်သူလ့ၤ ကီၢ်သူလ့ၤတသ့ၣ်ညါဘၣ်, ဘိကၠီနံၤလၢညါခါအီၤဒု ဘိကၠီနံၤ မ့ၢ်ဟးသဝီတဖျၢၣ်ဖျၢၣ်ဘၣ်တဲ, ကီၢ်သူလ့ၤအိၣ်ဝဲဖဲအံၤ ပယီၤဟးစးဝဲဒၣ်, ပှၤဟးစး KNU အိၣ်ဝဲဖဲအံၤ, အိၣ်ဝဲ, ဆဲးပျုၢ်သးန့ၣ် နဝၤသးပှၢ်ထီၣ်ဘျီလီၤသငဲၤဘျါန့ၣ် လီၤဆါမဲာ်သံလီၤ. န့ၣ် ယန့ၣ်သုန့ၣ် ဆိက့ၤအီၤဒီးလံ. အုပ်ချုပ် ငါတို့အုပ်ချုပ် ဘာအုပ်ချုပ်လဲဟါ တီနံၤ ဘာမှမအုပ်ချုပ်ဘူးနော် လဲၣ်နခါန့ၣ်ကဝံၤအါထီၣ်ဒံး. အိၣ်ဆိးဒၣ်တန့ၢ်နီတမံၤဘၣ်. တၢ်လီၢ်တၢ်ကျဲလၢပမ့ၢ်တဲလၢပအိၣ်ဆိးန့ၢ်န့ၣ် ကဘၣ်မ့ၢ်တၢ်လီၢ်တၢ်ကျဲလၢဘံၣ်ဘံၣ် အဝဲအိၣ်ဒီးတၢ်ဘံၣ်တၢ်ဘၢဂ့ၤ တြီဆၢပထံဖိကီၢ်ဖိဂ့ၤ, နၤဒုးနအိၣ်ဆိးလဲၣ်. အိၣ်ဆိးအီၣ်တူၢ်အီၣ်ကျိၤကမျၢၢ်ထံဖိကီၢ်ဖိ အဝဲဒၣ်တၢ်ခိတၢ်သွဲလဲၤလဲၤလီၤ. တၢ်တကျိၤတၢ်တကျါဘၣ် တပှဲၤထီၣ်အပူၤယံၤဘၣ်. အိၣ်ဖဲန့ၣ် နီၣ်ဒၣ်ဖဲန့ၣ် သးဘုလါတဒူၣ်န့ၣ် ကဲသိးပကၠီတဂၤတဲဒၣ်ယဲလဲၣ်, ဒိၣ်မဲာ်တဒူၣ်န့ၣ် သံတန့ၢ် က့ၤတန့ၢ် လဲၤတန့ၢ်ဘၣ်. ပဝဲဒၣ်ဟဲကွၢ် သုတဘၣ်ဟဲကွၢ်လၢ KTLA နီတဂၤတဂ့ၤ, သုတဘၣ်ဟဲကွၢ်လၢ KNLA နီတဂၤတဂ့ၤ. ယကဲထီၣ်အဝဲဒၣ်တၢ်ဃူတၢ်ဖိးသုးမုၢ်ဒိၣ်လံ. တဘၣ်သးဒိးသကိး, မ့ၢ်တဘၣ်သးဒိးသကိးတၢ်ဘၣ်န့ၣ် က့ၤအိၣ်လၢသုဟံၣ်သုဃီန့ၣ် မၤတၢ်ပၢၢ်ဆၢတဂ့ၤ. ဝဲပဆီၣ်ထွဲမၤစၢၤတကဲလီၤ ပလီၤဘှံးလၢာ်လံ, ပဆိက့လၢာ်လံ. တနီၤနီၤဒီးသုးမုၢ် သုးခိၣ်သုးနၢ်တနီၤပျဲၢ်စ့ကျိတန့ၢ် တဟ့ၣ်လီၤတၢ်ကလုၢ်နီတမံၤ, မတၤဒုလဲၣ် သုးမတၤဒုလဲၣ်. ဘၣ်တၢ်ပၢၢ်လၢသုသုးတဒူၣ်န့ၣ် အဃိန့ၣ် ကမျၢၢ်ထံဖိကီၢ်ဖိတဟါညါန့ၣ် ယဟ့ၣ်သုတၢ်သိၣ်လိမနုၤလဲၣ်. ဘၣ်အိၣ်ဃူအိၣ်ဖိးမ့ၢ်ယၤ, ပှၤကညီလၢ ပျုၢ် KTLA ဒုန့ၣ် ပျုၢ်ထီၣ်ဝဲ, ပျုၢ် KNLA ဒုန့ၣ် ပျုၢ်ထီၣ်ဝဲ, ဝဲဒၣ်ပတပျုၢ်ပိာ်ဘၣ်ခံနီတပၤလၢၤဘၣ်, ပလီၤဘှံးလၢာ်လံ. ပထံၣ်ဘၣ်လၢကမျၢၢ်ထံဖိကီၢ်ဖိ စံၣ်မှံဟးဖျိး သူၣ်က့သးပှၢ် ဖိဒံဖိသၣ်ဘၣ်ထီၣ်ကၠိခါထီၣ်ဘၣ်ဘၣ် ဘၣ်ဟးစံၣ်ကဲန့ၣ် ကိးနံၤဒဲး ပှၤဆှၢန့ၢ်ပှၤသုးမုၢ်သံၣ်ဘိသံ ဘၣ်ဒိဘၣ်ထံး ပဆိက့လၢာ်လံ ပကွၢ်လီၤတၢ်တဒူၣ်န့ၣ်. သုအိၣ်ဃူအိၣ်ဖိးမ့ၢ်မ့ၢ် အိၣ်ဃူအိၣ်ဖိးမ့ၢ်ဝဲဆိ သုကဲခိၣ်ကဲနၢ်ကဒဲကဒဲခးသံလီၤက့ၤသုသးဖဲန့ၣ် နဝါ တဲတကဲလၢၤဘၣ်န့ၣ်သု Okay, ဒီပုၢ်ဝဲၢ် ဖးယၤဟဲတဲသု 70 ဘျဲၣ်အသုးလၢတကျိးသံတကျိးကျါဘၣ်န့ၣ် မ့ၢ်ဟူဒၣ်န့ၣ် ဝဲဒၣ်ပသုးမုၢ်န့ၣ် ဆီၣ်ရၣ်သးဂၢၢ်ကျၢၤခီဖျိလၢ 70 ဘျဲၣ် ပှၤကညီတဲဒ်န့ၣ် ပှၤပျုၢ်လဲၣ်. မတဂၤပၢၢ်ဆၢတၢ်အနံၣ် 70 ဘျဲၣ်တဂၤလဲၣ်. အိၣ်ပှၤကညီတဖုလီၤ. ပှၤကညီတဖုလီၤ မဲာ်ဆှးဘၣ်ဒံးအီၤ ဖဲအယ့ၢ်ပူၤန့ၣ် ပယီၤတဲဆါပၠးန့ၣ် ပယီၤတဲ ဒီကရင်တွေ အဖွဲ့များလိုက်တာ ပှၤတဲပၠးဝဲဒၣ် တၢ်န့ၣ်လီၤမဲာ်ဆှးဘၣ်ဒိၣ်ညါ. ဒီမိုကရေစီရတဲ့အချိန်ဆိုရင် ဒီကရင်လူမျိုးတွေက သူတို့ဘယ်လိုလုပ်မလဲ။ နဲဟဲ federal တချို့က federal တချို့က independent ဆိုတော့ သိလား။ သူများဝေဖန်နေပြီ ငါတို့ကရင်တွေ။ သူများတော်လှန်ရေးလုပ်တာ သုံးနှစ်ပဲရှိသေးတယ်။ ငါတို့ကရင် သူများဝေဖန်နေပြီ။ တခြားတိုင်းရင်းသားလည်း ကရင်တွေပဲဝေဖန်နေတယ်။ ကရင်လည်း အာဏာရှင်အာဏာယူနေ အဝဲဒၣ်လီၢ်ကီၢ်တၢ်လီၢ်တၢ်လၤလၢပျုၢ်လဲလဲလီၤမးအဃိန့ၣ် တပံၤနီတဂၤဘၣ်. လၢပကဟဲဆိကမိၣ်န့ၣ် ပိာ်ဘံၣ်သုးတဖုလီၤ ဘှံးတစဲးဖိ ဝဲန့ၣ် ဘါရၣ်န့ၣ်ဘၣ်လံမး လိၣ်မးတနီတမံၤဘၣ်. ယတဲဒၣ်ဘါရၣ်မး ယကတဲပၠးသုတစဲးဖိ ယတၢ်ကစီၣ်ဒုးဝံၤလံမးနီၤ အ့န့ၣ်ဒီးတကဲလၢၤဘၣ် ယဆိက့လံ ယကတဲပၠးဘၣ်ပှၤကညီအိၣ်တနီၤမးနီၤ ယၤန့ၣ်ယဘါရၣ်တမုာ်ဘၣ် ယတဲသုမးမးလီၤ. သုမ့ၢ်ဘါရၣ်လၢ Zoom ပူၤဧါ လၢ group ပူၤဧါန့ၣ် အဝဲဒၣ်ဟဲကွဲ အဝဲ Messenger လၢယၤဘျီ ဆ့ၣ်နီၤဘါရၣ်လဲလိာ်တဂ့ၤ ယမၤတဘ့ၣ်ဘၣ်. တဘျီတခီၣ်န့ၣ် တမံ ယဘၣ်ဖံးဘၣ်မး. အဃိန့ၣ် သုဘါရၣ်န့ၣ်မး သုဘါတဂၤတဂၤလၢသုကစၢ်ဒၣ်ဝဲတၢ်အိၣ်ဖှိၣ်သရၣ် သုဘါမ့ၢ်တသ့ဘၣ်န့ၣ် ဘါတဂ့ၤ. သုဘါမ့ၢ်သ့မးဘါ ဟးလူၤ join လီၤပှၤကညီလဲၣ်အံၤလဲၣ်နုာ်ဘျီဒီး ဟးကိးကဆၢထၢၣ်ပှၤကညီလၢပှၤမံတဂ့ၤ. ခဲခဲအံၤန့ၣ်မး ယတဲသုအိၣ်ခံဒူၣ်, တဒူၣ်န့ၣ် ဘာသာရေး, တဒူၣ်န့ၣ် အဝဲဒၣ် နိုင်ငံရေး, ဘာသာရေး တဒူၣ်န့ၣ် နပျုၢ်သ့ၣ်န့ၣ် ပျုၢ်လၢ ဘာသာရေး လၢတသ့ၣ်ညါလၢၤ တၢ်နီတမံၤမံၤလၢၤဘၣ်, ပှၤတဂ့ၤလၢၤနီတဂၤလၢၤဘၣ်, ပှၤမ့ၢ်တလဲၤထီၣ်ဘါယွၤဘၣ်န့ၣ် ပှၤတဂ့ၤဘၣ်, ပှၤဂ့ၤဂ့ၤလၢပှၤဖးလံာ်စီဆှံဆူလီၤ. မ့မ့ၢ်လၢ နိုင်ငံရေး တဒူၣ်န့ၣ်ခီန့ၣ် ပှၤ တဲ ပၢ်လၢကစၢ်လီၤ ကစၢ်ဘၣ်နံၤတစဲးဖိ, နိုင်ငံရေး တဒူၣ်န့ၣ် ကိးနံၤဒဲးလီၤ နိုင်ငံရေး, မ့မ့ၢ်မတၤတဂၤမၤတၢ်တဘၣ်လဲၣ်, မ့ၢ်မတၤတဂၤမၤတၢ်ဘၣ်လဲၣ်, မ့ၢ်မတၤတဂၤမၤတၢ်ဘၣ်လဲၣ် ဘၣ်တဲ, မတၤတဂၤတဒူၣ်လဲၣ်တဘၣ်လဲၣ် ဘၣ်တဲ. အဃိန့ၣ် ဘာသာရေး ယူတဒူၣ်န့ၣ်ယူ, နဝါ, ယဲယတယူ ဘာသာရေး ဘၣ်, ယယူလၢ နိုင်ငံရေး အဃိသတးန့ၣ် ဟဲမၤလၢ နိုင်ငံရေး, မ့မ့ၢ် ဘာသာရေး န့ၣ် ဟဲ join group လၢယၤတဂ့ၤ, ယမၤတပ့ၢ်ဘၣ်. ဝံၤန့ၣ်အိၣ်ဒီးတဒူၣ်န့ၣ် ဟဲဆၢန့ၢ်ယၤလံာ်စီဆှံဆၢ, မၤတဂ့ၤ, အါတလၢလံ. အဃိန့ၣ် မ့မ့ၢ်လၢဆၢန့ၢ်ယၤလံာ်စီဆှံဆၢဒုးနၤ ယကနၣ်လီၤဒီး ယကနၣ်မ့ၢ်မ့ၢ် ယကနၣ်ကနၣ်မ့ၢ် အဝဲတမျိုး ဝဲလၢဟးကိးလၢ phone ပူၤတဒူၣ်န့ၣ်ဝံၤ ဖးလီၤလံာ်စီဆှံ ဟီမးဟီ ဟီမးဟီ မၤတပ့ၢ်ဘၣ်. တဲဆိသုစဲးလၢခံန့ၣ် သုမ့ၢ်ဟဲ scam လၢဝဲဒၣ်န့ၣ် သုအိးထီၣ်လံာ်စီဆှံဒီး ယကဃါသံသုဒံး ဘၣ်ဒၣ်န့ၣ်တမုာ်ဘၣ်မး. မ့မ့ၢ်လၢကၠီတီလၢဟးဟီၣ်န့ၣ် ဟီၣ်တဂ့ၤ ဝံသးစူၤ, ဘၣ်မ့ၢ်မ့ၢ်ကစၢ်ကလဲၤလီၤ. ပမံပဂဲၤ အိးထီၣ်ဟီ မၤတပ့ၢ်ဘၣ်. အဃိန့ၣ် scam မူဘၣ်လၢအိၣ်တခါဒံးနီၤ, လၢ fake family နီၤ, ယတဘၣ်သးမၤစိးလၢယတၢ်ကစီၣ်ဘၣ်မးယဲန့ၣ်, ဝဲန့ၣ်တၢ်ကစီၣ်တီတီလီၤ. အဃိန့ၣ် နၤလၢအဂ့ၤကိးဂၤဒဲး ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, scam မူကဟဲကဒါဒံး. Good night everybody.